ကဲ ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တဟါအံၤဒုဒီး ပဟဲတိၢ်လီၤကဒါဒီးပသးလံ. တဟါအံၤဒုဒီး ကဟဲတဲနဲၣ်ကဒါဒီးမိၤဆိဖးကစၢၢ်လၢတၢ်လဲၤခီဖျိမ့ၣ်ကူၣ်နီၣ်ဂံၢ် 11 ကူနီၤ. ဒီးနီၣ်ဂံၢ် 11 ကူန့ၣ်ဒီး ပဒိကနၣ်သကိးဝဲတထံၣ်နီၤ, မ့ၢ်ကလဲၤကမၤဒီးသးဒ်လဲၣ်န့ၣ်နီၤ. ခဲအံၤဒုဒီး ပကလဲၤက့ၤလၢနီၣ်ဂံၢ်အကူ 11 ကူနီၤ. တုၤမ့ၢ်ဖဲမိၤဆိဖးကစၢၢ်အဖိခွါ မိၤဆိဖးဖျိးန့ၣ်ဒုဒီး အဝဲဒု တၢ်တဘျီန့ၣ်ဒုဒီး အဝဲအိၣ်ခိးဒီးဝဲဒၣ်ဒူသဝီတဖျၢၣ်န့ၣ်နီၤ, အိၣ်ခိးဝဲဒၣ်န့ၣ်အသီဒုယံာ်ထီၣ်ဒီးလံနီၤ. ယံာ်ထီၣ်သနာ်က့တခီဒုဒီး အတၢ်န့ၣ်ဒု တထံၣ်ဝဲတၢ်ဟဲလီၤနီတမံၤမံၤဘၣ်, တၢ်ဝံတၢ်နါမနုၤဒ်လဲၣ်မနုၤလီၤန့ၣ် တထံၣ်ဝဲတၢ်ဟဲပီၣ်ထီၣ်ပီၣ်လီၤနီတမံၤမံၤလီၤဘၣ်နီၤ. တကးဒံးဘၣ်န့ၣ်ဒုဒီး တထံၣ်ဝဲဒ်သိး ဘီၣ်သိၣ်ဝံဘီၣ်သိၣ်နါတနၢ်ဟူဒ်သိး တၢ်ဟဲကိးပသူကိးပတီၤလၢဟံၣ်ဖၢခိၣ်ဟံၣ်ဖၢလာ်, တနၢ်ဟူလီၤဝဲတၢ်နီတမံၤမံၤဘၣ်တဘျီဒု ဖဲလီၤဒုဒီး မ့မ့ၢ်လၢဖါတံၢ်လၢက့ၤပိာ်ဝဲဒၣ် မိၤဆိဖးဖျိးတဂၤန့ၣ် အခံတခီဒုဒီး အဝဲတဲဝဲဒၣ် မိၤဆိဖးဖျိးန့ၣ်နီၤ, တဲဒၣ်အဖိဒိၣ်, အံၤဒုဒီး ပဟဲအိၣ်ဒီး တဘျုးနံၤတဘျုးသီလံ, သနာ်က့တၢ်တတီၤညါဒု တနၢ်ဟူတၢ်သီၣ်တၢ်သဲတၢ်ဟဲအီၣ်တုၢ်ဟဲအီၣ်ကလီတၢ်ဘၣ်. တကးဒံးဘၣ်န့ၣ်ဒု စးထီၣ်ဖဲဖုတဂၤန့ၣ်ဒု နခးသံအီၤဝံၤအလီၢ်ခံန့ၣ်ဒီး တထံၣ်ဒီးတၢ်ဟဲလီၤလီၤတိၢ်လီၤဆီလၢဒူသဝီပူၤတအိၣ်နီတမံၤမံၤလီၤဘၣ်. ဘၣ်သ့ၣ်သ့ၣ်န့ၣ်ဒုဒီး အဝဲဒု လၢပှၢ်လၢ်ကျါန့ၣ်ဒု အဝဲတၢ်တအိၣ်လီၤနီတမံၤမံၤဘၣ် တၢ်တဲအီၤ. ပှၢ်ဖဲလီၤဒုဒီး မ့မ့ၢ်မိၤဆိဖးဖျိးတခီဒီး အဝဲတဲဒီးဝဲဒၣ် ဖါတံၢ်တဂၤန့ၣ် တဲဒၣ်အါ ဖါတံၢ်ဧၢ, သနာ်က့ဒုဒီး တလီၤတံၢ်ဒံးဘၣ်. ဒီးခဲအံၤဒုဒီး ပခိးဒီးနီၢ်ခံသီဒီးသၢသီလီၤ. ခံသီသၢသီဘၢၣ်စၢၤန့ၣ်ဒုဒီး ပမ့ၢ်တနၢ်ဟူတၢ်ဟဲသီၣ်တၢ်ဟဲသဲအီၤနီတမံၤမံၤဒီး ပကဘၣ်ထီၣ်ဝဲဒၣ်လၢပှၢ်တကုာ်လီၤနီၤ. ဒီးဖဲလီၤဒုဒီး မ့မ့ၢ်လၢဖါတံၢ်တဂၤန့ၣ်တခီဒီး အဝဲဒုက့ၤပိာ်ဝဲခံန့ၣ် က့ၤဒ်သိးအမူဒါစ့ၢ်လီၤ အဝဲဒု ဘၣ်မနုၤအဃိလဲၣ် တၢ်တမ့ၢ်ဒၣ် မိၤဆိဖးဖျိးဒူသဝီဘၣ်အဃိန့ၣ်ဒုဒီး အဝဲဒုတကျၢၤယံဘၣ်နီၤ. ဒီးအဝဲခီဖျိလၢအက့ၤနဲၣ်ပၠးန့ၢ်ဝဲဒၣ် မိၤဆိဖးဖျိးအဃိန့ၣ် မိၤဆိဖးဖျိးန့ၣ်ဒုဒီး အဝဲဒုပိာ်ထီၣ်ဝဲဖါတံၢ်တဂၤန့ၣ်ခံဒီး အဝဲမ့ၢ်အိၣ်ဝဲဒၣ်တ့တၢ်န့ၣ်သီယံာ်ဒၣ်လဲာ်န့ၣ်ဒုဒီး ဖါတံၢ်တဂၤန့ၣ်ဒုဒီး အိၣ်ဝဲတုၤလၢ မိၤဆိဖးဖျိးမၤခုၣ်လီၤက့ၤဝဲဒၣ်ဒူသဝီကစၢၢ်ကလိဝံၤမးဒုဒီး ပှၤမ့ၢ်ဟဲက့ၤမး အဝဲဟဲက့ၤသ့လီၤနီၤ. ဒီးဖဲလီၤဒုဒီး အဝဲသ့ၣ်ခံဂၤန့ၣ် အိၣ်ခိးဝဲဒၣ်န့ၣ် အိၣ်ခိး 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 ပှၢ်အိၣ်ခိးဝဲတၢ်ခံသီ တၢ်ခံသီသၢသီန့ၣ်ဒုဒီး ဖဲလီၤဒုဒီး တနၢ်ဟူတၢ်ဟဲသီၣ်ဘၣ်တပှၢ်တၢၢ်နီၤ, တနၢ်ဟူဝဲတၢ်ဟဲသီၣ်ဘၣ်တပှၢ်တၢၢ်လီၤဒုဒီး ဖဲလီၤဒုဒီး မၤလီၤလၢသဂီၤလီၤဒု မိၤဆိဖးဖျိးန့ၣ် တဲထီၣ်ဝဲဒၣ်ဖါတံၢ်တဂၤန့ၣ်လံ. ဖါတံၢ်ဧၢ, အံၤဒုဒီး မ့ၢ်နဒူနသဝီဒီး ပှၢ်လၢ အခံးသူ ယုၢ်ကနၤတဘ့ၣ်ဘ့ၣ်န့ၣ် အိၣ်ယၤနီၤ. တကးဒံးဘၣ်န့ၣ်န့ၣ် တၢ်လူၢ်တၢ်တြီၤလၢဖးထီကွဲးယီၤလၢနကွၢ်ထီၣ်ဘၣ်တကွၢ်န့ၣ်အီၤဒီး အိၣ်တဖျၢၣ်ဖျၢၣ်ယၤ. ပှၢ်ဖဲလီၤဒုဒီး မ့မ့ၢ်လၢဖါတံၢ်တဂၤန့ၣ် တၢ်အဝဲအိၣ်လံၤအိၣ်လီၤဖဲလီၤဒုဒီး အဝဲသ့ၣ်ညါဝဲက့နီၤ. သ့ၣ်ညါတဘျီဒီး အဝဲကွၢ်ဝဲဒၣ်မိၤဆိဖးဖျိးမဲာ်လီၤ အဝဲတဲဝဲဒၣ်န့ၣ်, ဖိဒိၣ်တဲဝဲ, သနာ်က့ဒီး ပှၢ်လၢခံးသူယုၢ်ကနၤဒု တအိၣ်နီတဘ့ၣ်ဘ့ၣ်ဘၣ်. ဒီးကစၢၢ်တၢ်လူၢ်တၢ်တြီၤလၢဘၣ်ကွၢ်တလၢမဲာ်ကွၢ်ဒီး တအိၣ်နီတလူလူယဘၣ်. သနာ်က့တခီဒုဒီး ဖဲယဒူယသဝီလဲၤထီၣ်ဝဲဒၣ်တၢ်လူၢ်တလူၢ်လီၤတဲဝဲ. တၢ်လူၢ်တလူၢ်န့ၣ်ဒုဒီး တမ့ၢ်တၢ်လူၢ်လၢ ဘံတခွဲးခိၣ်ဘံတခွဲးခံဘၣ်ကွၢ်ထီၣ်လၢ တလၢမဲာ်အီၤဒီးတမ့ၢ်ယဘၣ်နီၤ. တၢ်လူၢ်တလူၢ်န့ၣ်ဒု ကဲတၢ်လူၢ်ဖုၣ်အဖိယလီၤ. သနာ်က့တၢ်လူၢ်တလူၢ်န့ၣ်ဒုဒီး ပမိၢ်ပပၢ်ပဖံဖုတဲစၢၤပှၤလၢညါလၢပျၢၤန့ၣ်ဒုဒီး ကဲဒၣ်တၢ်ဖးဒိၣ်န့ၣ် ဟဲလီၤအီၣ်ဒၣ်လၢသဝီပူၤတဘျီတဘျီလီၤ. သနာ်က့ပှၤတထံၣ်အကစူးကစၢ်ဘၣ်. သနာ်က့လၢခံလီၤဒုဒီး အတၢ်န့ၣ်လီၤမၢ်က့ၤယလီၤနီၤ. ဒီးဖဲလီၤဒုဒီး မ့မ့ၢ်လၢမိၤဆိဖးဖျိးတခီဒီး အဝဲတဲဒၣ်ဖါတံၢ်တဂၤန့ၣ်သုနီၤ, တဲဒၣ်အါဖါတံၢ် မ့ၢ်ကဲန့ၣ်ဒုဒီး ကစၢၢ်လၢနတဲတလူၢ်န့ၣ်ဒု ပကလဲၤအိၣ်ခိးနီၣ်တဘျီဖိလီၤနီၤ. ပှၢ်ဖဲလီၤဒုဒီး ဖါတံၢ်တဂၤန့ၣ်ဒုဒီး အဝဲဒုလဲၤဝဲတဘူၣ်ဘၣ်, တၢ်လၢညါလၢပျၢၤညါကဲန့ၣ် ဒ်သိးအဝဲတလဲၤဘူးတလဲၤလံၤဝဲဘၣ်အဃိန့ၣ်ဒုဒီး တုၤမ့ၢ်မိၤဆိဖးဖျိးကွဲအီၤလီၤဒုဒီး အဝဲဖုးဘၣ်သးလီၤဒု အဝဲတဲဒၣ်မိၤဆိဖးဖျိးန့ၣ် အါဖိဒိၣ် တၢ်တလဲၤဘၣ်နီတဘျီဘျီ လဲၤကဘူးဘၣ်နီၤ, တလိၣ်ကိၢ်ဘၣ်. ယလဲၤလီၤဒု လဲၤပိာ်ယခံကဲလီၤနီၤ. ဒီးဖဲလီၤဒုဒီး တုၤမ့ၢ်လၢအဝဲမၢဝဲဒၣ် ဖါတံၢ်တဂၤန့ၣ် လဲၤပိာ်အခံလီၤဒု အတၢ်န့ၣ်မုၢ်ဝါလီၤဒုဒီး အဝဲဘိၣ်ထီၣ်စၢၤထီၣ်ဝဲဒၣ်တၢ်အီၣ်တၢ်အီန့ၣ်သုနီၤ. ဘိၣ်ထီၣ်စၢၤထီၣ်ဝဲဒၣ်လီၤဒု ဖဲလီၤဒုဒီး အဝဲသ့ၣ်ဝံၤလီၤဒုဒီး လဲၤဝဲဒၣ်လၢကစၢၢ်တလူၢ်န့ၣ်နီၤ. လဲၤဝဲဒၣ်လၢကစၢၢ်တလူၢ်န့ၣ်လီၤဒုဒီး အတၢ်န့ၣ်ဒု လဲၤကစၢၢ်တလူၢ်န့ၣ်တခီဒုဒီး တၢ်တဲအပိၢ်န့ၣ်မ့ၢ်ထီၣ်လၢ ဒ်သိးတၢ်လူၢ်ခိၣ်န့ၣ်ဒု အိၣ်ဝဲဖဲလ့လဲၤလဲၤလီၤနီၤ. ဒီးဖဲလီၤဒုးဒီး အဝဲဒုးလဲၤဝဲဒၣ်န့ၣ် ခံဂၤန့ၣ် လဲၤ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 လီၤဒုး ပှၢ်လဲၤတုၤညီဝဲဒၣ်လၢ ကစၢၢ်တလူၢ်န့ၣ် အခီၣ်ထံးလီၤနၤ. လဲၤတုၤဝဲဒၣ်ကစၢၢ်တလူၢ်န့ၣ် အခီၣ်ထံးလီၤဒုး ဖဲလီၤဒုးဒီး မ့မ့ၢ်လၢ မိၤဆိဖၣ်အဖျိးတခီဒီး အဝဲကွၢ်ဃီၤဝဲဒၣ်ဖါတံၢ်တဂၤန့ၣ်, ဖါတံၢ်ဧၢ, အံၤဒုးဒီး ပကလဲၤထီၣ်လၢ တၢ်လူၢ်တလူၢ်အဖၢခိၣ်တကုာ်လီၤ. တၢ်လူၢ်တလူၢ်ဒုးဒီး အိၣ်ဝဲဒၣ်ဖဲလ့အဃိန့ၣ်ဒီး လ့ကဆံၣ်လ့ကဆိးအိၣ်အါမး. အဃိန့ၣ်ဒုးဒီး သနာ်က့ဒုး ပကဘၣ်လဲၤထီၣ်ဝဲဒၣ်လၢအခိၣ်တကဲးနီၤ. ဒီးဖဲလီၤဒုးဒီး မ့မ့ၢ်လၢဖါတံၢ်တဂၤန့ၣ်တခီဒီး အဝဲဒုးဖဲမိၤဆိဖၣ်အဖျိးကတဲအီၤန့ၣ် တၢ်ဝဲပိာ်ဝဲဒၣ်မိၤဆိဖၣ်အဖျိးခံလီၤဒီး အဝဲကနၣ်ဝဲမိၤဆိဖၣ်အဖျိးကလုၢ်လီၤ. သးပှၢ်သနာ်က့အီၤဒုးဒီး တၢ်တကျၢၤတကျါယဘၣ်န့ၣ်ဧါနီၤ. ဒီးဖဲလီၤဒုးဒီး မိၤဆိဖၣ်အဖျိးတဲလီၤအသိးန့ၣ်ဒုးဒီး ဖဲလီၤဒုးဒီး အဝဲလဲၤထီၣ်ဝဲဒၣ်န့ၣ်ခံဂၤန့ၣ် လဲၤထီၣ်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 လီၤဒုးဒီး အတၢ်န့ၣ် ပှၢ်ထီၣ်ပက့ၢ်ထီၣ်ပကးဝဲဒၣ်တၢ်ကပိာ်တၢ်ကပၤန့ၣ်နၤ. ထီၣ်ထီၣ်ထီၣ်လီၤဒုး ထီၣ်ပဃးထီၣ်ပဃးလီၤဒုးဒီး အတၢ်န့ၣ်ဒုး တၢ်လ့လဲၤလဲၤနီၤ, လဲၤဝဲဒၣ်လ့ကပူၤလ့ကပၤန့ၣ် အတၢ်န့ၣ်ထီၣ်ထီၣ်လီၤဒီး အတၢ်န့ၣ်တုၤညီညီဝဲဒၣ်လၢ တၢ်ပၢၤခိၣ်ဒီးတကုာ်လီၤနၤဧၢ. တုၤထီၣ်ဝဲဒၣ်တၢ်ပၢၤခိၣ်တကုာ်လီၤဒုး ဖဲလီၤဒုးဒီး မ့မ့ၢ်လီၤ မိၤဆိဖၣ်ဖျိးတခီဒီး အဝဲကွၢ် တၢ်လီၢ်တခါဒုး အဝဲဒုးကဲဒံး တၢ်လီၢ်ဒီးပၢၤယ့နီၤ, သ့ၣ်ဖးဒိၣ်ဒီးအိၣ်ယဲအဃိန့ၣ်ဒုးဒီး ကဘၣ်အိၣ်ဆိဖဲလီၤနၤ. သနာ်က့တခီဒုးဒီး တၢ်လီၢ်တတီၤဒုးဒီး မ့ၢ်အိၣ်ဒုး ဘၣ်သ့ၣ်သ့ၣ်ဒုးဒီး တၢ်လၢဒ်သိးကစၢၢ်ကစၢ်သ့ၣ်မနုၤ လ့ကစူၤလ့ကစၢ်သ့ၣ်မနုၤဒုး ကဟဲတဲဝဲအီၤတမံၤမံၤဧါနီၤ. ဒီးဖဲလီၤဒုးဒီး အဝဲဒုး တၢ်တနံၤန့ၣ်ဒုး လဲၤတုၤလီၤဒုးဒီး ဖီအီၣ်တ့ၤအီၣ် အိၣ်ဘှံးအိၣ်သါဖဲတၢ်လီၢ်တတီၤန့ၣ် အိၣ်ဘှံးအိၣ်သါဝံၤလီၤဒုးဒီး အတၢ်န့ၣ်ဒုး ဆၢကတီၢ်ဘၣ်ဒီးလၢမုၢ်ဘၣ်ဒီးတစဲးဘျီဒုး မ့မ့ၢ်လၢ မိၤဆိဖၣ်ကစၢၢ်ဖိခွါမိၤဆိဖၣ်ဖျိးန့ၣ်သုနီၤ, အဝဲတဲဝဲဒၣ် ဖါတံၢ်တဂၤန့ၣ် တဲဖါတံၢ်ဒီး ပကထီၣ်တ့ထီၣ်ဝဲန့ၣ် ပလီၢ်ပကျဲလၢတၢ်ဖၢခိၣ်တစဲးတဝဲ, ဘၣ်မနုၤအဃိလဲၣ်န့ၣ်ဒုး ဒ်တၢ်ပၢ်မၢလီၤသးအသိးန့ၣ်ဒုးဒီး တဘၣ်မံလၢသ့ၣ်ခီၣ်ထံးသ့ၣ်ခီၣ်ထံးတဂ့ၤ, တၢ်လၢပဟးပှၢ်န့ၣ်ဒုးဒီး ကဲဒၣ်တၢ်ဝံတၢ်နါဒီး မ့ၢ်အိၣ်တကးဒံးဘၣ်န့ၣ်ဒုးဒီး ဘီၣ်သိၣ်ဝံဘီၣ်သိၣ်နါဘီၣ်သိၣ်မံဘီၣ်သိၣ်လၢလၢတဂ့ၤတဝါဘၣ်သ့ၣ်တဖၣ်မ့ၢ်အိၣ်န့ၣ်ဒုးဒီး ပမ့ၢ်မံဘၣ်ဖုးလၢသ့ၣ်ခီၣ်ထံးန့ၣ်ဒုး အဝဲဒုးဟဲမၤဝဲညီလီၤ. အဃိန့ၣ် ပကဘၣ်ထီၣ်မံလၢသ့ၣ်ခံတပတီၢ်လီၤနီၤ. ဒီးဖဲလီၤဒုးဒီး အဝဲခံဂၤန့ၣ် တ့ထီၣ်န့ၢ်ဝဲဒၣ်အလီၢ်အကျဲန့ၣ် တ့ထီၣ်အလီၢ်အကျဲလီၤ တ့ထီၣ်ဝဲဒၣ်လၢသ့ၣ်ခံန့ၣ်သုနီၤ. တ့ထီၣ်ဝဲဒၣ် တ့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 လီၤဒီး အတၢ်န့ၣ်ဒုး ပှၤတ့ထီၣ်တမ့ၢ်လၢလၢတ့ထီၣ်လၢလၢ ကးကးနးနးယဲဘၣ် တ့ထီၣ်ဝဲဖဲသ့ၣ်လဲၤထီၣ်အိၣ်ဝဲခံဂၤကြီအဂီၢ်န့ၣ် တ့တ့ဝံၤလီၤဒုး ဖဲလီၤဒုးဒီး မ့မ့ၢ်မိၤဆိဖၣ်ဖျိးန့ၣ်ဒုး အဝဲကိးထီၣ်ဝဲဒၣ်ဖါတံၢ်တဂၤန့ၣ် တဲဒၣ်ဖါတံၢ်ဧၢ, အံၤဒုးဒီးမုၢ်လီၤဘၣ်လံဒုးဝဲ ပကလဲၤထီၣ်အိၣ်ခိးညီဒၣ်လၢသ့ၣ်ခံလီၤနီၤ. ဒီးဖဲလီၤဒုးဒီး ခံဂၤန့ၣ်ဒုး ကၠီၤထီၣ်ဝဲဒၣ်လီၤထံပီလီၤမနၤပီန့ၣ် တၢ်လၢအလိၣ်လိၣ်အရ့ဒိၣ်ကပၢၤနီၣ်ဒိန့ၣ် ကၠီၤထီၣ်ဝံထီၣ်ဝဲဒၣ်လၢာ်ကၠီလီၤနၤ. ဒီးတုၤမ့ၢ်လၢအဝဲကၠီၤထီၣ်ဝံထီၣ်ဝဲဒၣ်လၢာ်ကၠီလီၤဒုးဒီး ပာ်လီၤဘျးလီၤဝဲဖဲသ့ၣ်ကပၤန့ၣ် ဒီးဖဲလီၤဒုးဒီး တုၤမ့ၢ်လၢအဝဲသ့ၣ်ခံဂၤဒီးဆ့ၣ်နီၤအိၣ်ခိးဝဲဒၣ်ဖဲ တ့ထီၣ်ဝဲဒၣ်တၢ်အလီၢ်န့ၣ်သုနီၤ. တုၤမ့ၢ်လၢခံဂၤန့ၣ်ဒုးဒီး အဝဲအိၣ်ခိးဝဲဒၣ်န့ၣ် ဒီးမ့မ့ၢ်လၢဖါတံၢ်တဂၤန့ၣ်တခီဒုး တၢ်ဝဲဒုးတကျၢၤတကျါယဲဘၣ်နၤ, ပှၤကွဲဒီးလဲၤလီၤ, ဒီးတကးဒံးဘၣ်ပှၤမ့ၢ်မၢဒီးမၤယဲလီၤနၤ. ဒီးဖဲန့ၣ်အဆၢကတီၢ်လီၤဒုးဒီး မ့မ့ၢ်ဖါတံၢ်တဂၤန့ၣ်ဒုး တၢ်မုၢ်ဟါမုၢ်လီၤလၢအဃိန့ၣ်ဒုးဒီး အဝဲမံဘၣ်သးယဲလီၤနၤ. မ့မ့ၢ်လၢမိၤဆိဖၣ်ဖျိးန့ၣ်ဒုး အဝဲတမံဘၣ်သးဘၣ် အိၣ်ခိးဝဲဒၣ်လီၤ. အိၣ်ခိးဝဲဒၣ် အိၣ်ခိး အိၣ်ခိး အိၣ်ခိးလီၤဒုး ပှၤ တၢ်ဟဲကညီၤဝဲဒၣ်လၢအသ့ၣ်ခီၣ်ထံးတဒုန့ၣ်နၤဧၢနၤ, ဟဲကညီၤလီၤဒုးဒီး ကွၢ်လီၤဝဲအုး တၢ်တဒုဒီး ပာ်ကၠါပာ်ကၠါဒုး ဘၣ်သ့ၣ်ဒုးဘီၣ်သိၣ်လီၤသု, ပှၤတၢ်ဟဲကိးမး ပှၤဖဲလီၤဒုးဒီး ကွၢ်လီၤဝဲဒီး တၢ်န့ၣ်လီၤပျံၤက့နၤ, လီၤပျံၤဘျီဒုး ဖဲလီၤဒုးဒီး မ့မ့ၢ်လၢမိၤဆိဖၣ်ဖျိးဒုးဒီး အဝဲဒုးတၢ်လဲၤခီဖျိဘၣ်ဒုး လီၤပာ်န့ၣ်ဒုး တဘျုးဘျီယဲလံမးနီၤ. ဒီးဖဲလီၤဒုးဒီး မ့မ့ၢ်လၢ ဖါတံၢ်တဂၤန့ၣ်ဒုးတနီၣ်ဝဲဘၣ်, မ့မ့ၢ်မိၤဆိဖၣ်ဖျိးဒီး အဝဲဒုးကွၢ်လီၤဒုး ဘီၣ်သိၣ်တဒုဒီး အဝဲမ့ၢ်ဟဲထီၣ်ဒီးကဘၣ်ခးလီၤ, မ့ၢ်တခးဘၣ်ဒီးကဟဲထီၣ်ပှီၤဘၣ်ဖုးပှၤတဂၤဂၤဒီး, ပှၤဖဲလီၤဒုးဒီး အိၣ်ခိးအိၣ်ခိးလီၤဒုး ကွၢ်လီၤ ပှၤဘီၣ်သိၣ်ဒုးန့ၣ် ဟးစၢ်တရံးဝဲဒၣ်အသ့ၣ်တထူၣ်န့ၣ်လဲၤကိးလီၤ, စၢ်တရံးတခီခီ ဒ်သိး အကညီၢ်န့ၣ်မးနီၤ ဒ်သိးအကလုၢ်သီၣ်န့ၣ်, ဒီးစၢ်တရံးတခီခီ အတၢ်န့ၣ် အကလုၢ်သီၣ်တခီခီနၤဧၢ ဘီၣ်သိၣ်တဒုန့ၣ်, ဒီးစၢ်တရံးကွၢ်ဝဲဒၣ် မ့မ့ၢ်မိၤဆိဖၣ်ဖျိးတခီဒီး ကွၢ်လီၤဝဲပံတိဝဲနၤအံၤလီၤ, ကွၢ်လီၤကွၢ်လီၤလီၤဒုး ဖဲလီၤဒုးဒီး ကွၢ်ကွၢ်ကွၢ်လီၤဒီး ပှၤဘီၣ်သိၣ်တဒုန့ၣ်ဒုး အတၢ်န့ၣ်ဒုး ဒ်သိးအဝဲ ကဟဲဖီၣ်ထီၣ်ဝဲဒၣ်သ့ၣ်ထူၣ်န့ၣ်သုနီၤ, လၢကဟဲဖီၣ်ထီၣ်ဝဲဒၣ်သ့ၣ်ထူၣ်လီၤဒုး ဖဲလီၤဒုး မိၤဆိဖၣ်ဖျိးန့ၣ် ခိးဂၤပ့ၤပ့ၤယဲလီၤနၤ, ဖီ ထီၣ်ဝဲဘၣ်န့ၣ် လၢအဝဲတၢ်န့ၣ် ဟဲထီၣ်ဝဲဒၣ်န့ၣ် ပှၤတၢ်န့ၣ် တုၤမ့ၢ်လၢဘီၣ်သိၣ်တဒုန့ၣ် ဟဲထီၣ်ဖီၣ်ထီၣ်သ့ၣ်ထူၣ် ဟဲထီၣ်ဂာ်သ့ၣ်ထူၣ်ဘၣ်န့ၣ် အတၢ်န့ၣ်ချ့တဘၣ်မ့ၢ် တၢ်ဖိတၢ်လံၤလၢအချ့တကလုာ်လီၤ ထီၣ်မး ပြိပြိပြိဒုးသ့ၣ်ခံန့ၣ် ပှၤဖဲလီၤမိၤဆိ ဖးဖျိးဒီး အဝဲဒုးဖီၣ်ကရီကျိလီၤဒီး အဝဲခးလီၤလၢဖဲန့ၣ်ထံၣ်န့ၣ် ဒီးခးလီၤဘၣ်န့ၣ် အတၢ်လီၤတဲာ်သီၣ်မးဘၣ်ယၤန့ၣ် ပှၤတၢ်လီၤတဲာ်သီၣ်ဘၢလီၤဒုးဒီး ဖဲလီၤဒုးဒီး အတၢ်န့ၣ်လီၤမၢ်ယလီၤနီၤ အတၢ်လီၤမၢ်လီၤဒုးဒီး မ့မ့ၢ်လၢ ဖါတံၢ်တဂၤန့ၣ်တခီဒီး အဝဲနၢ်ဟူထီၣ်ကျိသီၣ်လီၤဒီး ဂ့ၤထီၣ်တပီတကၢ်လီၤဒုးဒီး အဝဲကွၢ်ဝဲဒၣ်မိၤဆိဖးဖျိး အဖိဒိၣ် ဒီးမနုၤဒ်လဲၣ်တခါ ဖါတံၢ် ဒီးဘီၣ်သိၣ်တဒုဟဲထီၣ်ချ့ကဒံးတဝဲ သနာ်က့တခီဒုးဒီးတဲ နလ့လီၤကွၢ်တထံၣ်တဝဲ ပှၤဖဲလီၤဒုး အဝဲသ့ၣ်ဃုလ့ဖဲသ့ၣ်ခီၣ်ထံးန့ၣ် တၢ်အိၣ်လၢသ့ၣ်ခံဒီး လ့လီၤကၠိဝဲယါန့ၣ် လ့ကွၢ်လ့လ့လ့ အဝဲတထံၣ်ဝဲတၢ်နီတမံၤမံၤဘၣ်နီၤ တုၤမ့ၢ်တထံၣ်ဝဲတၢ်နီတမံၤမံၤဘၣ်လီၤဒုးဒီး ဖဲလီၤဒုးဒီး မ့မ့ၢ်လၢဖါတံၢ်တဂၤန့ၣ်တခီဒုးဒီး အဝဲဒုး အတၢ်တဲအီၤလံ ဘၣ်သ့ၣ်ဒုးဘီၣ်သိၣ်တဒုဒီး တမ့ၢ်ဘီၣ်သိၣ်ဂ့ၤဘီၣ်သိၣ်ဝါဘၣ် မ့မ့ၢ်ဘီၣ်သိၣ်ဂ့ၤဘီၣ်သိၣ်ဝါဒီး နခးလီၤတဲာ်ဒုးဒီး ကအိၣ်ဝဲဖဲသ့ၣ်ခီၣ်ထံးဒီး သနာ်က့ခဲခါဒီး တထံၣ်တၢ်နီတမံၤမံၤ အဖိဒိၣ်နကးကီၤဝါနီၤ ယကးကီၤဒီးကလဲၣ် ဖါတံၢ်တဲ နနၢ်ဟူယၤကျိသီၣ် ယနၢ်ဟူန့ၣ် ယနီၣ်ထီၣ်တပီတကၢ်လၢယဖုးသံပျီၢ်သံဒီး ပှၤဖဲလီၤဒုးဒီး မ့မ့ၢ်လၢ မိၤဆိဖးဖျိးတခီဒီး အဝဲတဲဒၣ်အါ တဲဒၣ်ဖါတံၢ်တဲ ပကဘၣ်အိၣ်လီၤတၢ်ဘျီၣ်ပဒီလီၤ အဝဲဒုးဒီး မံကိၤမံခ့ဒီး ဘၣ်သ့ၣ်ဒီးမံတဘူၣ်ဘၣ် တဘျီဒီး ဖဲလီၤဒုးဒီး အဝဲဒုးအိၣ်ဝဲဒၣ်န့ၣ် အိၣ်အိၣ်အိၣ်လီၤဒုးဒီး ပှၤဖဲလီၤဒုးဒီး ဒ်သိးလၢသ့ၣ် လၢအဝဲတထူၣ်ခီၣ်ထံးန့ၣ် သနာ်က့သ့ၣ်တဂၤန့ၣ်ဟီဒုး ဖးဒိၣ်ဖးထီ တၢ်တဲအပိၢ်န့ၣ်ဟီဒုးဒီး ပှၤလဲၤတတုၤပှၤက့ၤတတုၤလီၤဘၣ်လီၤဒုး အနံၣ်အလါယံာ်လီၤဒုးဒီး သ့ၣ်တထူၣ်ထူၣ်ဒုးဒီး တၢ်န့ၣ်ဒုးဖီၣ်ဟုတဝာ်ယဘၣ်လီၤ ဒီးသ့ၣ်တထူၣ်ထူၣ်န့ၣ် ကဒ်သိးအဂံၢ်စဲၤလီၤသးန့ၣ်ဒုးဒီး ဘၣ်ဒီးဖးယံာ်ဖးကၢယလံနီၤ ဒီးသ့ၣ်တထူၣ်ထူၣ်န့ၣ်ဒုးဒီး အတၢ်န့ၣ်ဒုး အလၢ်သ့ၣ်မနုၤသ့ၣ်ထီၣ်န့ၣ်ဒုးဒီး ကဟုကညီယလီၤနၤဧၢ. ဒီးဖဲန့ၣ်လီၤဒုးဒီး အတၢ်န့ၣ်ဒုးလၢအလီၢ်ခံန့ၣ်ဒုး သ့ၣ်တထူၣ်န့ၣ်ဒုးဖးဒိၣ်က့လီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး ဒ်သိးဝဲဒၣ် လံၣ်ကိးန့ၣ် လံၣ်ကိးသီၣ်န့ၣ်သုနီၤ. ဒီးဖဲလီၤဒုးဒီး အဝဲဒုး မ့မ့ၢ်မိၤဆိဖးဖျိးန့ၣ်ဒုးဒီး အဝဲလ့အီၤကွၢ်ဝဲဒၣ် လ့အီၤကွၢ်လီၤဒီး ဆိကမိၣ်ဝဲဒၣ်ဒ်သိးလံၣ်သ့ၣ်ထီၣ်အီၣ်ဒၣ်လၢသ့ၣ်ခံန့ၣ်သုနီၤ ထီၣ်သ့ၣ်သူသ့ၣ်တၢ်န့ၣ် အဝဲလ့အီၤကၠိဝဲဒီးတထံၣ်တၢ်နီတမံၤမံၤဘၣ် အိၣ်တရ့ဖိလီၤဒုးဒီး အတၢ်န့ၣ်ဒုးဒီး ဒ်သိးတၢ်ဖုလီၤဝဲဒၣ်သ့ၣ်တထူၣ်န့ၣ် ခီၣ်ထံးသီၣ်မးဘၣ်အၢန့ၣ်ဒီး ဖဲလီၤဒုးဒီး မိၤဆိဖးဖျိးန့ၣ်ဒုး အဝဲဟံးထီၣ်ဝဲဒၣ်မ့ၣ်အူလီၤဒုး ကရီလ့လီၤဝဲဒၣ်န့ၣ် လၢကရီလ့လီၤဒုးဒီး ဖဲလီၤဒုးဒီး အဝဲထံၣ်ပာ်သ့ဒုးဝဲဒ်သိးတၢ်ဖုၣ်ပာ်နီၣ်ဖုၣ်တိၤလံၤကွံာ်အိၣ်တကလုာ်မးနီၤ. ဒီးထံၣ်ဝဲဒၣ်ဒီးအတၢ်ဟးမးကၠိကူ ကၠိကူ ကၠိကူ နီၣ်ဖုၣ်ဖုၣ်လီၤ. ဒီးဖဲလီၤဒုးဒီး အဝဲလ့ကွၢ်ဒၣ် လ့ကွၢ် လ့ကွၢ် လ့ကွၢ်လီၤဒီး အတၢ်ဟဲဃီၤလၢသ့ၣ်ထူၣ်တကပၤဒီးနၤဧၢ. တုၤမ့ၢ်လၢအတၢ်ဟဲဃီၤဝဲဒၣ်လၢအသ့ၣ်ထူၣ်တကပၤလီၤဒီး ဖဲလီၤဒုးဒီး အတၢ်ဟဲကိးဒၣ် အၢ ဖိဒိၣ် အၢ ဖိဒိၣ် ပှၤဖဲလီၤဒုးဒီး မ့မ့ၢ်လၢ မိၤဆိဖးဖျိးတခီဒီး အဝဲဒုး ဒ်သိးပၢ်မၢလီၤတဲာ်ထွဲအသိးန့ၣ်ဒုး အဝဲတကိးဆၢကြီယဘၣ်နီၤ. အဝဲအိၣ်ကနၣ်ဝဲဒၣ်န့ၣ် ပှၤဖဲလီၤဒုးဒီး မ့မ့ၢ်ဖါတံၢ်တဂၤန့ၣ် အဝဲတဲဝဲဒၣ် မိၤဆိဖးဖျိးန့ၣ် ဖိဒိၣ် ဖိဒိၣ် ဖိဒိၣ်တဲ ဒီးကိးဝဲဒီး နတကိးဆၢဘၣ်လဲၣ်. ဖါတံၢ်ဟးကိးဆၢကြီတဂ့ၤ. ဒီးဖဲလီၤဒုးဒီး မ့မ့ၢ်တၢ်ဟဲဂီၤကၠိကူ ကၠိကူ တၢ်လ့ကွံာ်ကၠိကူတဂၤန့ၣ်တခီဒုးဒီး အဝဲဒုး ကလုၢ်သီၣ်ဒီး ဝ့ဖိဒိၣ် ဝ့ဖိဒိၣ် ပှၤဖဲလီၤဒုးဒီး တုၤမ့ၢ်လၢအဝဲကလုၢ်သီၣ်ယၤလီၤဒုး မိၤဆိဖးဖျိးန့ၣ်ဒုးဒီး တကနၣ်ဃုာ်ဘၣ်ဒ်သိး တကိးဆၢဘၣ်မးနီၤ. အိၣ်ဆ့ၣ်နီၤဝဲကစၢ်ဒံးကျီ သနာ်က့ကွၢ်ဒုးကွၢ်ပံၣ်တိနၤလီၤ. ဒီးဖဲလီၤဒုးဒီး တုၤမ့ၢ်လၢအဝဲတကိးဆၢဘၣ်လီၤဒုး အိၣ်တရ့ဖိလီၤဒုး ဖါတံၢ်တဂၤန့ၣ် အတၢ်တဲအီၤန့ၣ် ဖိဒိၣ် တၢ်လၢတၢ်လီၢ်တတီၤဒုး သုဟဲမၤမနုၤလဲၣ်. ပှၤဟဲပှဲၤဂၤလဲၣ်န့ၣ်ဒုးဒီး ပှၤက့ၤဝဲခီၣ်လီၢ်တအိၣ်နီတဂၤဂၤဘၣ်. အံၤဒုးဒီးသုဟဲဒုးဒီး သုသနာ်က့သုက့ၤသုခီၣ်လီၢ်တအိၣ်ဘၣ်. တၢ်လၢယတၢ်လီၢ်တတီၤန့ၣ်န့ၣ် အိၣ်ဖဲတၢ်ဝံတၢ်နါ တၢ်ဝံတၢ်ကလၤတၢ်ယိာ်တၢ်ပျဲၤလဲၤလဲၤလီၤ. အဃိန့ၣ်ဒုးဒီး သုဟဲမၤမနုၤလဲၣ်. သုဟဲဒုးသုတက့ၤဘၣ်လီၤဘၣ်နီၤ, သုကဘၣ်အိၣ်တ့ၢ်လီၤယၤလီၤ. ပှၤဖဲလီၤဒုးဒီး မ့မ့ၢ်လၢ မိၤဆိဖးဖျိးန့ၣ်ဒုးဒီး အဝဲဒုးတတဲဘၣ်, အိၣ်ကနၣ်ဃဲလီၤလီၤ ဖါတံၢ်တဂၤန့ၣ် လီၤဒုးကနၣ်ကနၣ်လီၤဒုးဒီး ပှၤဖါတံၢ်လၢအဝဲဒၣ် ဖုၣ်တလ့ၤကွံာ် တိၤလ့ၤကွံာ် အဝဲဟဲတကူးတကူးတဂၤန့ၣ်တခီဒုးဒီး အဝဲဒုး တဲဟီၣ်ဒီးဝဲဒၣ်န့ၣ် အါ ဖိဒိၣ် အံၤဒုးဒီး သုကက့ၤလၢအဆိအချ့, သုဟဲတုၤမုၢ်နၤ သုကဘၣ်က့ၤလၢမုၢ်နၤလီၤ. သုဟဲတုၤလၢမုၢ်ဆါဒီး သုကဘၣ်က့ၤလၢမုၢ်ဆါလီၤ. တၢ်လီၢ်တလီၢ်ဒီး သုမ့ၢ်တက့ၤဘၣ်န့ၣ်ဒုဒီး အဝဲဒုး သုကထံၣ်ဘၣ်သးဖိသးလံၤသ့ၣ်တဖၣ်လီၤနီၤ. ဒီးဖဲလီၤဒုဒီး မ့မ့ၢ်လၢ မိၤဆိဖါဖျိးဒုးတဲထီၣ်ဝဲထံၣ်လီၤနီၤ, ဖါတံၢ်တလိၣ်ဘၣ်, မ့ၢ်ဘၣ်ထံၣ်လီၤနဖိနလံၤဒီး ပကထံၣ်ဒၣ်ဝဲယၤနီၤ. ဖိဒိၣ် ဖိဒိၣ်, နဘူၣ်ယၤထဲထဲညါဧါ တဲဝဲ, နမ့ၢ်ဘူၣ်ယၤန့ၣ်ဂ့ၤလံ, နကဘၣ်ထံၣ်ဒီးယဖိယလံၤသ့ၣ်တဖၣ်လီၤနီၤ. ဒီးဖဲလီၤဒုဒီး တုၤမ့ၢ်လၢအဝဲတဲလီၤဒုဒီး က့ၤဃီကဒါဒီးဖဲသ့ၣ်လၢ မိၤဆိဖါဖျိးထံၣ်ဝဲဒၣ် သၢတီထူၣ်န့ၣ် အခီၣ်ထံးန့ၣ်သုနီၤ. ဒီးဖဲလီၤဒုဒီး အဝဲက့ၤဃီဖျါလီၤ ကၠိကူ ကၠိကူ ကၠိကူလီၤဒုဒီး အတၢ်န့ၣ်တၢ်လီၤမၢ်ညီက့လီၤနီၤ. တုၤမ့ၢ်လၢအဝဲလီၤမၢ်လီၤဒုဒီး ဖဲလီၤဒုဒီး မိၤဆိဖါလီၤန့ၣ် အိၣ်ခိးဒၣ်လီၤ, အိၣ်ခိးဝဲဒၣ်တၢ်တနၤန့ၣ်ဒု အိၣ်ခိး အိၣ်ခိး အိၣ်ခိးလီၤဒုဒီး ဖဲလီၤဒုဒီး တုၤလၢမုၢ်ဝါန့ၣ်ဒုဒီး အဝဲဒုဒ်သိးတတူၢ်ဘၣ်တၢ်နီတမံၤမံၤဘၣ်, တၢ်ကဟဲလ့ပစီတအိၣ်နီတမံၤမံၤတက့ၢ်ဘၣ်နီၤ. ဒီးဖဲလီၤဒုဒီး ခံဂၤန့ၣ်ဒုဒီး အဝဲတဲလိာ်သးန့ၣ် အံၤဒုဒီး မုၢ်ဝါလံတဲ, ပကဘၣ်က့ၤလီၤလီၤဖါတံၢ်ဧၢတဲ. ပှၢ်မ့ၢ်ဖါတံၢ်တဂၤန့ၣ်ဒု လဲၤပိာ်မိၤဆိဖါဖျိးခံန့ၣ် အဝဲခုတလၢ်လီၤ. မ့ၢ်ဘၣ်ဃးလၢဖီတ့ၢ်အီၣ်တကပၤဒီး အဝဲဒု မိၤဆိဖါဖျိးတလိၣ်ဖီတ့ၢ်အီၣ်ယံၤအီၤဘၣ်. တကူၣ်ဒီးမိၤဆိဖါဖျိးန့ၣ်ဘၣ်အီၤလီၤမးနီၤ. ဒီးဖဲလီၤဒုဒီး ဖါတံၢ်တဂၤန့ၣ် စံၣ်လီၤဖီအီၣ်တ့ၢ်အီၣ်န့ၣ်, ဖီအီၣ်တ့ၢ်အီၣ်တုၤမ့ၢ်လၢအဝဲသ့ၣ်အီၣ်အီၣ်ဝံၤလီၤဒုဒီး အိၣ်ဘှံးအိၣ်သါန့ၣ်သုနီၤ. မ့မ့ၢ်ဖါတံၢ်တဂၤန့ၣ် တခီဒုအီၣ်ဝံၤအီၣ်ဝံၤလီၤဒီး အီၣ်ထီၣ်ဝဲဒၣ်အမိၢ်ခွါန့ၣ်. ဒီးဖဲလီၤဒုဒီး မ့မ့ၢ်လၢ ဒ်သိးမိၤဆိဖါဖျိးတခီဒုဒီး အဝဲဒုတဲဝဲဒၣ်ဖါတံၢ်တဂၤန့ၣ် တဲဒၣ်ဖါတံၢ်ဧၢ တဲဝဲ, အံၤဒုဒီး တၢ်လၢလဲၤလီၤအီၣ် တၢ်လၢသုဒူသုသဝီန့ၣ်ဒု ဘၣ်သ့ၣ်သ့ၣ်န့ၣ်ဒုဒီး ကဘၣ်မ့ၢ်တၢ်လူၢ်တၢ်ကြီတဖျၢၣ်လီၤတဲ. ဘၣ်မနုၤအဃိတၢ်လူၢ်တၢ်ကြီတဖျၢၣ်လဲၣ်န့ၣ် တၢ်လူၢ်တၢ်ကြီတဖျၢၣ်ဒုဒီး ကအိၣ်လီၤကစူၤကစၢ်လၢအသီလီၤနီၤ. ဒီးဖဲလီၤဒုဒီး မ့မ့ၢ်လၢမိၤဆိဖါဖျိးတဂၤတခီဒုဒီး အဝဲတဲဝဲဒၣ်ဖါတံၢ်တဂၤန့ၣ် ဝံၤလီၤဒုဒီး ဖါတံၢ်တဂၤန့ၣ်တခီဒီး အဝဲတဲဒၣ်န့ၣ် တဲဒၣ်သ့ၣ်ညါဘၣ် တဲဖိဒိၣ်သနာ်က့လၢညါလၢပျၢၤဒု ပမိၢ်ပပၢ်တဲယပှၤလၢ တၢ်လၢတၢ်လူၢ်တလူၢ်ဒုဒီး ဒ်သိးတၢ်လဲၤလီၤအီၣ်ဒၣ်လၢပဒူပသဝီန့ၣ် လဲၤထံၣ်ဝဲပူၤဘျီပူၤဘျီယ့နီၤ. သနာ်က့ကဲဒၣ်တၢ်ဖးဒိၣ်မး အဝဲသ့ၣ်တဲဝဲဒၣ်. သနာ်က့တုၤမ့ၢ်ဒီးလၢခံလၢလာ်လီၤဒီး အဝဲသ့ၣ်တထံၣ်လီၤဝဲနီတဘျီဘျီယံဘၣ်. ဒီးတုၤမ့ၢ်ဒီးလၢပစိၤလီၤဒုဒီး ပထံၣ်ဒီးလၢတၢ်လဲၤလီၤအီၣ်ဒၣ်န့ၣ်သု. ဒီးဖဲလီၤဒုဒီး မ့မ့ၢ်လၢမိၤဆိဖါဖျိးတခီဒီး အဝဲတဲဝဲဒၣ်န့ၣ် တဲဒၣ်ဖါတံၢ် ဘၣ်သ့ၣ်သ့ၣ်ဒီးကမ့ၢ်ဝဲဒၣ် တၢ်လူၢ်တလူၢ်အံၤလဲၤလီၤအီၣ်တၢ်တီတီလီၤနီၤ. ဒီးဖဲလီၤဒုဒီး အဝဲသ့ၣ်ဆ့ၣ်နီၤတဲအိၣ်သကိးဒၣ်န့ၣ်နီၤ, ဆ့ၣ်နီၤတဲအိၣ်သကိးဒၣ် ဆ့ၣ်နီၤတဲတဲတဲလီၤဒုဒီး တၢ်န့ၣ်အိၣ်ဘှံးအိၣ်သါ မံသပ့ၤဘၣ်ဒီးသးတစဲးဖဲသ့ၣ်ခီၣ်ထံးန့ၣ် သနာ်က့မံတဂၤတမံတဂၤလီၤနီၤ. တမံခံဂၤလၢတဘျီဃီယံဘၣ် ခံဂၤန့ၣ်ဒု. ဒီးတုၤမ့ၢ်လၢမိၤဆိဖါဖျိးန့ၣ် မံသပ့ၤဘၣ်သးတစဲးလီၤဒုဒီး ဖဲလီၤဒုဒီး မ့မ့ၢ်လၢဖါတံၢ်တဂၤန့ၣ်ဒု အတၢ်ခိးဂၤကနၤယံနီၤ, တၢ်မုၢ်ဆါခီလီၤမးနီၤ. ဒီးဖဲလီၤဒုဒီး အတၢ်န့ၣ်ဒု တုၤမ့ၢ်ဒီးလၢမုၢ်ဘၣ်လီၤဒုဒီး ခံဂၤန့ၣ်ဒု ထီၣ်အိၣ်ဒီးဝဲဒၣ်လၢအသွံပူၤလံ လၢအလီၢ်အကျဲလီၤလံနီၤ. ထီၣ်အိၣ်ဒီးဝဲဒၣ်လၢအလီၢ်အကျဲသွံပူၤတဘျီဒု ဖဲလီၤဒုဒီး မိၤဆိဖါဖျိးန့ၣ် အိၣ်ခိးဒီးလံတၢ်တနၤန့ၣ်. မ့မ့ၢ်ဖါတံၢ်တဂၤန့ၣ်တခီဒုဒီး အဝဲဒု ဖဲပှၤအိၣ်ခိးဆၢကတီၢ်တၢ်မုၢ်ဘၣ်လီၤ ပှၤလၢညါဒုလၢမုၢ်ခံးလီၤဒီးဘၣ်သးမံလီၤနီၤ. ဒီးဖဲန့ၣ်အီၤဒုဒီး ဖါတံၢ်တဂၤန့ၣ်တခီဒု အဝဲမုၢ်ဟါလီၤလီၤဒု အဝဲဘၣ်သးမံလီၤဒုဒီး အဝဲမံဝဲဒၣ်ယံလီၤနီၤ. ဒီးအဝဲမံမံမံ မ့မ့ၢ်လၢမိၤဆိဖါဖျိးတမံဘၣ်. ဒီးမိၤဆိဖါဖျိးန့ၣ် အိၣ်ခိးဝဲဒၣ်လီၤ. အိၣ်ခိး အိၣ်ခိး အိၣ်ခိးလီၤဒီး ပှၤ ဖဲလီၤဒုဒီး ကဘၣ်ဖဲ 8 နၣ်ရံၣ် 9 နၣ်ရံၣ်န့ၣ် အသုတၢ်ခံးတုၤက့လီၤတၢ်တဲအပူၤန့ၣ်. ဖဲန့ၣ်အဆၢကတီၢ်န့ၣ်ဒုဒီး တၢ်ဟဲကိးမးကူၣ်ဝီကူၣ်ဝီန့ၣ် ဒ်သိးကူၣ်ဝီဟဲကိးန့ၣ် လၢအလီၢ်ခံတကပၤ လၢအသ့ၣ်လၢအလီၢ်ခံတကပၤန့ၣ်သုနီၤ. တၢ်အဝဲသ့ၣ်အိၣ်ဖဲသ့ၣ်ခံလီၤဒု လၢအလီၢ်ခံတကပၤန့ၣ် တၢ်ဟဲကိးဒ်သိးကူၣ်ဝီကိးန့ၣ် ပှၤဟဲကိးလဲၤကိးန့ၣ်နၤဧၢ. ပှၤဟဲကိး ဟဲကိး ဟဲကိး ဟဲ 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 အတၢ်ကိးကိးကိးဒ်သိးကူၣ်ဝီကိးန့ၣ် ကိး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 လီၤဒုဒီး အတၢ်န့ၣ်တဲတပျၢ်ဝဲဒၣ်ဒ်သိး သ့ၣ်လၢအဖၢခိၣ်တပတီၢ်န့ၣ်နီၤ. ဒီးဖဲလီၤဒုဒီး အသ့ၣ်လၣ်န့ၣ်လီၤဝဲဒၣ်န့ၣ် သ့ၣ်လၣ်လီၤလီၤဒု မ့မ့ၢ်မိၤဆိဖါဖျိးတခီဆိကမိၣ် တဲဒု မ့ၢ်မနုၤလဲၣ်. ဒီးဆိကမိၣ်လၢထိၣ်ဟဲကိးလံၣ်ဟဲကိးဒီး အံၤဒု ဘၣ်သ့ၣ်တမ့ၢ်ဘၣ် ကဘၣ်မ့ၢ်တၢ်ဝံတၢ်နါလီၤ. ကူၣ်ဝီတဘ့ၣ်ဒီး ကူၣ်ဝီတမ့ၢ်ကူၣ်ဝီဂ့ၤကူၣ်ဝီဝါဘၣ်နီၤ. ကဘၣ်မ့ၢ်ကူၣ်ဝီလၢအသီတကလုာ်လီၤ. တၢ်လၢကူၣ်ဝီန့ၣ် ကဲဒၣ်ထိၣ်တကလုာ်မးနီၤ. ဒီးဖဲန့ၣ်ဆၢကတီၢ်လီၤဒုဒီး အဝဲအိၣ်ခိးဒီး အိၣ်ခိး အိၣ်ခိး အိၣ်ခိးလီၤဒုဒီး ဖဲလီၤဒု တုၤမ့ၢ်လၢထိၣ်ကူၣ်ဝီတဘ့ၣ်န့ၣ် အကလုၢ်လီၤမၢ်တဘျီဒုဒီး တၢ်န့ၣ်ဟဲကိးဒီးဝဲဒၣ်လၢ ဒ်သိး ထိၣ်တကလုာ်မးနီၤ. ထိၣ်ဖးဒိၣ်တကလုာ်နီၤ. ထိၣ်တကလုာ်န့ၣ်ဒု အကိးဝဲဒၣ်ကူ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  ထိၣ်တကလုာ်န့ၣ်သုနီၤ. ဒီးဖဲလီၤဒုဒီး အတၢ်န့ၣ်ဟဲကိးတကူကူတကူကူဖဲ ဒ်သိး အသ့ၣ်ထူၣ်န့ၣ်အလီၢ်ခံလီၤယ့လီၤနၤ. ဒီးဖဲလီၤဒုဒီး အတၢ်ဟဲကိးကူကူမ့ၢ်ကူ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 လီၤဒု တဘျီဒုဒီး အတၢ်န့ၣ်ဒု အတၢ်သီၣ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 ်လီၤဃာ်လၢအတၢ်က့ၤသီၣ်ထီၣ်ဝဲဒၣ်လၢ ဒ်သိးလ့ခိၣ်တကပၤန့ၣ်သုနီၤ. ဒီးဖဲလီၤဒုဒီး အဝဲဆိကမိၣ်မ့ၢ်ဝဲလဲၣ်, တၢ်လူၢ်တလူၢ်ဒီး ထိၣ်ဖိလံၣ်ဖိအါတၢ်လံ. ဒီးတကးဒံးဘၣ်န့ၣ်ဒု တၢ်ဟဲလိၣ်ဖျါထီၣ်သးကျါဒီး အါတက့ၢ်ထိၣ်ဖိလံၣ်ဖိလီၤနၤ. တနာ်က့ၤအဝဲတခးကြီတခးကျါဒံးက့ဘၣ်နီၤ. ပှၤဖဲလီၤဒုဒီး တကၠိၢ်ဖိကဘၣ်ဖဲ မုၢ်နၤယိၤန့ၣ်အသုနၤ တဘျီဒု ပှၤနၢ်ဟူဝဲဒၣ်ပှၤဟဲဟီၣ်ကိးပသူမးလၢ ပှၤယိၤပူၤန့ၣ်သုနီၤ. ပှၤဟဲဟီၣ်ကိးပသူမးအူ ပှၤတၢ်န့ၣ်ဟီၣ်အူယိၤန့ၣ်နၤ. ပှၤတၢ်န့ၣ်ဒု ဟီၣ်တပှၢ်တၢၢ်န့ၣ် ဟီၣ်အူယိၤဟီၣ်ကိးပသူန့ၣ် တၢ်တဲအဖိန့ၣ်ဒု ဒီးဖဲလီၤဒုဒီး မ့မ့ၢ်လၢဖါတံၢ်လၢအမံတဂၤတခီဒီး အဝဲနၢ်ဟူညီမးယ့လီၤနၤ. ဒီးဖဲလီၤဒု တုၤမ့ၢ်အဝဲနၢ်ဟူလီၤဒီး အဝဲဂဲၤထၢၣ်ဝဲဒၣ်န့ၣ် ဂဲၤထၢၣ်လီၤဒီး အဝဲတဲဒၣ်မိၤဆိဖါဖျီ ဖိဒိၣ် ဒီးမနုၤသီၣ်တခါလဲၣ်. တသ့ၣ်ညါဘၣ် ဖါတံၢ်ဧၢ တဲဝဲ. ဒီးတၢ်အံၤဒီး တၢ်ဟီၣ်တခါဒီး ဟီၣ်အူယိၤဟီၣ်ညါဒီး ဘၣ်ဒီးတၢ်ဆါဘၣ်သူၣ်သးဖးဒိၣ်ညါနၤ. ပှၤတၢ်န့ၣ်ဒီး အတၢ်ဟဲဟီၣ်ဝဲဒၣ်န့ၣ် ဒ်ယံာ်ဒ်ဘိလီၤ အဝဲသ့ၣ်လီၤနၤ. တၢ်ကလုၢ်တခါန့ၣ်ဒီး ဒ်ယံာ်ဒ်ဘိလီၤ အဝဲသ့ၣ်လီၤဒီး ဖဲလီၤဒုဒီး တၢ်တဲအပိၢ်န့ၣ်ဒုဒီး ဖဲလီၤဒုဒီး အတၢ်န့ၣ်ဒု ဟဲဟီၣ်ဟဲဟီၣ်ဟဲဟီၣ်လီၤဒု အတၢ်န့ၣ်ဒ်သိးဝဲဒၣ်လၢ အသ့ၣ်ထူၣ်အမဲာ်ညါတကဲးန့ၣ်နၤ. အတၢ်ဆ့ၣ်နီၤဟီၣ်သီၣ်မးဖဲ အတၢ်ဟီၣ်သီၣ်တခါန့ၣ် တမ့ၢ်ဟီၣ်သီၣ်ဒ်သိးပှၤမုၢ်ဆ့ၣ်မုၢ်ဂီၤဟီၣ်သီၣ်ဘၣ်နီၤ. ဟီၣ်သီၣ်တပှၢ်တၢၢ်န့ၣ် ဒ်သိးအနၢ်တခံၣ်ဆဲးဘၣ်အနၢ်န့ၣ် အနၢ်ဆါမးယ့လီၤ တၢ်တဲအပိၢ်န့ၣ်ဒု. ဒီးဖဲလီၤဒုဒီး မ့မ့ၢ်လၢမိၤဆိဖါဖျီတခီဒုဒီး တၢ်အံၤဒု တမ့ၢ်တၢ်ဂ့ၤတၢ်ဝါဘၣ်အံၤနၤ. တဘျီဒုဒီး အဝဲဟံးထီၣ်ဝဲဒၣ်အကျိလီၤဒီး အဝဲခးလီၤမ့ၢ်ဝဲဖဲန့ၣ်တထံၣ်ဘျီဒု ဖဲလီၤဒုဒီး အတၢ်န့ၣ်ဒု အတၢ်ဟီၣ်တၢ်ယၢၤတၢ်ကိးအါဒု အတၢ်လီၤမၢ်ညီယ့လီၤနၤ. တုၤမ့ၢ်အတၢ်လီၤမၢ်တဘျီဒု အတၢ်န့ၣ်ဒုအိၣ်ဒီးနီၤ အိၣ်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 ကဘၣ်ဒီး ဖဲမုၢ်ဝါထီၣ်ထံၣ်လီၤခီၣ်ထံးလီၤဒီး တၢ်တကိးပျိၣ် ဖါတံၢ်တဂၤန့ၣ် ဟဲလီၤလံ ကၠိကူ ကၠိကူလၢပှၤသ့ၣ်ခီၣ်ထံးန့ၣ် အဝဲဟဲကိးဒၣ်လံ ဝ့ၢ်ဖိဒိၣ် ဝ့ၢ်ဖိဒိၣ် ဘၣ်မနုၤနဘၣ်ခးယဖိယလံၤလဲၣ်. ယဖိယလံၤန့ၣ် တမ့ၢ်ပှၤအၢပှၤသီဘၣ် ပှၤဂ့ၤပှၤဝါလီၤ. ဘၣ်မနုၤနကဘၣ်ခးယတၢ်ယါလဲၣ်. ဒီးနခးဖုးသံပျီၣ်သံယတၢ်ယါလီၤဒုဒီး အဝဲသ့ၣ်န့ၣ် အဝံဃ့ၢ်ကလၤကဟးလီၤ. ဒီးအဝဲသ့ၣ်ပျံၤတၢ်ဖုးတၢ်လံ. အဃိန့ၣ်ဒုဒီး နခဲမုၢ်ဆ့ၣ် မုၢ်မ့ၢ်ဝါန့ၣ် က့ၤလီၤဂ့ၤမးနီၤ. နဟဲအိၣ်ဖဲဒုဒီး ယဖိယလံၤဟးဃုအီၣ်ဆၣ်တသ့ဘၣ်. တကးဒံးဘၣ်န့ၣ်ဒုဒီး မ့ၢ်လဲၤဃုအီၣ်ဆၣ်လၢအယဲၢ်ယီၤဒီးပှၤကြီတံၢ်ဂၤလီၤ. ဒီးမ့ၢ်သ့န့ၣ်ဒုဒီး သုဝဲဒၣ်ဒီးသုက့ၤအိၣ်လၢသုလီၢ် ပဝဲဒၣ်ပကအိၣ်လၢပလီၢ်ယံၤလီၤ. ပှၤဖဲလီၤဒုဒီး ဖါတံၢ်တဂၤန့ၣ် ဟဲတဲအမိၢ်နီၢ်ကၠၢ်နၤယ့လီၤနၤ. ဒီးဖဲလီၤဒုဒီး မ့မ့ၢ်လၢမိၤဆိဖါဖျီတခီဒီး အဝဲတဲဒၣ်ယ့လီၤ အါ ဖါတံၢ် နမ့ၢ်အဲၣ်ဒိးမၢလၢခဲမုၢ်ဆ့ၣ်ယက့ၤလီၤန့ၣ်ဒု နကဘၣ်ဟ့ၣ်ယၤတၢ်မုာ်တၢ်ခုၣ်ယၤ ဘၣ်မနုၤအဃိလၢ နအိၣ်တၢ်လီၢ်ဖဲ နအိၣ်တသ့နအိၣ်တဘၣ်လဲၣ်. တကးဒံးဘၣ်န့ၣ်ဒု နအိၣ်တၢ်လီၢ်ဖဲန့ၣ် နလဲၤလီၤဃုအီၣ်တၢ်လၢဒိပူၤသဝီပူၤ, နလဲၤဃုအီၣ်တၢ်လၢဒိပူၤသဝီပူၤအဃိန့ၣ်ဒုဒီး နလဲၤအီၣ်တုၢ်အီၣ်ကလီၤ ပှၤထိၣ်လီၤ ပှၤဆီလီၤ ပှၤထိးလီၤ ပှၤကျီၢ်လီၤ ပှၤပနၢ်လီၤ ပှၤကူလီၤ ပှၤကညီ တုၤဒၣ်လဲာ်န့ၣ် သဝီတဖျၢၣ်န့ၣ် ဘၣ်ဟးစံၣ်မုၢ်ဟးဖျိးက့ၤလၢပှၤဒိပူၤပှၤသဝီဂၤ အဃိန့ၣ်ဒုဒီး ဒ်သိးဒီး ပှၤဟးစံၣ်မှံ ပှၤဟးဖျိးအသိးန့ၣ်ဒုဒီး သနာ်က့သုကဘၣ်ဟးစံၣ်ဟးဖျိးဟးစံၣ်တမှံဒ်န့ၣ်ယလီၤ. ယကမၤသုဒ်သိးသုကဘၣ်ဟးစံၣ်တမှံ ဟးစံၣ်ဟးဖျိးက့ၤလၢ ပှၤပှၢ်အဂုၤအဂၤယလီၤနီၤ. ပှၤဖဲလီၤဒုဒီး ဖါတံၢ်တဂၤန့ၣ်ဒုဒီး အဝဲဒုးကၠီၣ်ထံအသးကၠိၢ်ဖိနၤ. တုၤမ့ၢ်လၢမိၤဆိဖါဖျိးတဲအီၤဝံၤလီၤဒီး အဝဲကၠီၣ်ထံအသးဝံၤတဘျီဒု ဖဲလီၤဒုဒီး အဝဲဒုး တဲဒၣ်မိၤဆိဖါဖျိး တဲဝဲဒၣ် ဖိဒိၣ် နဘူၣ်ယၤထဲထဲန့ၣ်ညါ. အါ ဖါတံၢ် ယဘူၣ်နၤတဘူၣ်နၤ ယခိးကွၢ်သုနီတနၤခံနၤ, ဒီးနမ့ၢ်ဘၣ်သးဟဲလၢဖိဒိၣ်ဒီး နဟဲသ့လီၤနီၤ. ပှၤဖဲလီၤဒုဒီး တုၤမ့ၢ်လၢမိၤဆိဖါဖျိးန့ၣ် တၢ်တၢ်ဘူၣ်အီၤတၢ်စံးခီတံၢ် ဒီးဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်လၢဖါတံၢ်တဂၤန့ၣ်တခီဒုဒီး ဒ်သိးအဝဲသးပှံၢ်ထီၣ်တၢ်န့ၣ် တကျိးထီၣ်အဝဲအထးထံးတီယီၤန့ၣ် တဘျီဒုဒီး အဝဲက့ၤဝဲဒၣ်ယလီၤနီၤ. က့ၤဒီးဝဲဒၣ်ကၠူကူကၠူကူလီၤဒုဒီး အတၢ်တုၤဒီးဖဲသ့ၣ်တထူၣ်န့ၣ် အခီၣ်ထံးလီၤဒုဒီး အတၢ်န့ၣ်လီၤမၢ်ဒီးလံနီၤ. လီၤမၢ်လီၤဒုဒီး မ့မ့ၢ်လၢ ဖါတံၢ်လဲၤပီဒၣ်မိၤဆိဖါဖျိးခံတဂၤန့ၣ်ဒုဒီး အဝဲဒုးပှၤတဲဒၣ်နၢ်ဟူခဲလၢာ်လီၤ. အဝဲတနီၣ်မံနီၣ်ဂဲၤလီၤယံဘၣ်. အဝဲပျံၤတၢ်ယံလံနီၤ. အဝဲဒုးဘၣ်မနုၤအဃိလဲၣ် တၢ်တလဲၤခီဖျိဝဲနီတဘျီဘျီဒီး ဖဲအဝဲနၢ်ဟူဝဲတၢ်ဟဲသီၣ်တၢ်ဟဲသဲတၢ်ဟဲဟီၣ်တၢ်ဟဲယၢၤန့ၣ်ဒုဒီး အဝဲပျံၤတၢ်တကဲတကီဘၣ်တနီၤတစၢၤမးနၤ တၢ်တဲအပိာ်န့ၣ်ဒု ဒီးဖဲလီၤဒုဒီးခံဂၤန့ၣ်ဒုဒီး အဝဲအိၣ်ဒီးတကၠိၢ်ဖိလီၤဒုဒီး တၢ်န့ၣ်မုၢ်ဟဲထီၣ်ညီန့ၢ်အီၤ စဲးရဲၣ်စဲးရဲၣ်ယလီၤနၤဧၢ, မုၢ်ဟဲထီၣ်ဒီးမုၢ်ဟဲဆဲးလီၤန့ၢ်အီၤဘီကံကနၤယလီၤနၤ. တုၤမ့ၢ်လၢမုၢ်ဟဲဆဲးအီၤ မုၢ်ဟဲထီၣ်ဘီကံကနၤလီၤဒီး ဖဲလီၤဒုဒီး မ့မ့ၢ်လၢဒ်သိးမိၤဆိ ဖးဖျိးတခီဒု အဝဲတဲဖါတံၢ်ဧၢ, ပကဘၣ်က့ၤလီၤဖီမ့ၤဖီထံလီၤသၢတၢ်အံၤဒု မ့မ့ၢ်လၢဖါတံၢ်တဂၤန့ၣ်တခီဒီး အဝဲကွၢ်ဝဲဒၣ်မိၤဆိဖးဖျိးမ့ၢ်ဖိဒိၣ် က့ၤလီၤဘူးဧါ, က့ၤမ့ၢ်ဘူးတခီဒီး ယကက့ၤဖီဒၣ်ဝဲတဲ တလိၣ်ဘၣ်တဲ. ဒီးဖဲလီၤဒုဒီး မ့မ့ၢ်လၢမိၤဆိဖးဖျိးတၢ်တဲအီၤ အါ ဖါတံၢ်ဘၣ်မနုၤလဲၣ် ဖီတဘူးလဲၣ်တဲဝဲ, မုၢ်ဝါလီၤတဲဝဲ, တမ့ၢ်မုၢ်ခံးမုၢ်နၤဘၣ်တဲ, မုၢ်ဝါယကဒီး အဝဲသ့ၣ်ဟဲတဘူးဘၣ်နီၤ. ဒီးဖဲလီၤဒုဒီး မိၤဆိဖးဖျိးန့ၣ်ဒု က့ၤလီၤက့ၤဝဲဒၣ်ဖါတံၢ်တဂၤန့ၣ်, က့ၤလီၤဒုဖါတံၢ်တဂၤမၤကဲၤထီၣ်ဒီးမ့ၣ်အူဖးဆါလီၤဒု ဒိထီၣ်မ့ၢ် ဒိထီၣ်ဝဲဒၣ်မိၢ်ဂ့ၤတိၢ်ဖိမနၤဖိတိၢ်လီၤဒီးဝဲဒၣ်န့ၣ်လီၤနီၤ. ဒီးဖဲလီၤဒုဒီး တုၤမ့ၢ်လၢသ့ၣ်ဖီတဲအီၣ်မံလီၤဒုဒီး အဝဲအီၣ်မံအီၣ်ထံဝံၤလီၤဒု မ့မ့ၢ်လၢမိၤဆိဖးဖျိးန့ၣ်ဒုဒီး အဝဲတဲဝဲဒၣ် ဖါတံၢ်တဂၤန့ၣ် ဖါတံၢ်ဧၢတဲဝဲ, အံၤဒုပကဟးဃုစၢ်စမး တၢ်လ့တလ့အံၤ ကစၢၢ်တကစၢၢ်အံၤမးနီၤ, ပကဟးဃုစၢ်စ့ၢ်ကီးထံ မ့ၢ်အလဲၤသးထီတုၤဒုလဲၣ်, မ့ၢ်ဖးဒိၣ်ဖးလဲယၤနီၤ. ဒီးဖဲလီၤဒုဒီး အဝဲသ့ၣ်ခံဂၤန့ၣ်ဒု တဲလိာ်သးလီၤဒုဒီး အဝဲဟးဝဲဒၣ်န့ၣ်, ပှၤဟးဟးဟးလီၤဒုဒီး တၢ်န့ၣ်လဲၤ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 ဘၣ်ညီဝဲဒၣ်လၢလ့ပူၤတပူၤယဲလီၤနၤ. လ့ပူၤတပူၤန့ၣ်ဒု လဲၤဒု တၢ်န့ၣ်ဒ်လဲၣ်န့ၣ်ဒ်ယီၤထီၣ်ယဲလီၤနၤ. ဒီးဖဲလီၤဒုဒီး မ့မ့ၢ်လၢမိၤဆိဖးဖျိးတခီဒု အဝဲဒုလဲၤနုာ်ဝဲတကုာ်ယဲလီၤနၤ, လဲၤနုာ်ဝဲယီၤယီၤ လဲၤနုာ်ဝဲတဘူးယဘၣ် ခဲကၢဒီးတၢ်ကဲထီၣ်သးလီၤတမံၤမံၤလီၤဒုဒီး အဝဲသ့ၣ်ညါလီၤသးယဲနီၤဘၣ်ဒီး, ဒီးဖဲလီၤဒုဒီး အဝဲလဲၤနုာ်ဝဲဒၣ်တကုာ်လီၤဒုဒီး အဝဲဟဲက့ၤထီၣ်ဝဲဒၣ်လီၤ. ဟဲက့ၤထီၣ်လီၤဒုဒီး ဖဲလီၤဒုဒီး မ့မ့ၢ်လၢဖါတံၢ်တဂၤန့ၣ်တခီဒု အဝဲဟးပိာ်ဝဲဒၣ်ပှၤခံန့ၣ်, ဟးပိာ်ဝဲဒၣ်ပှၤခံလီၤဒုဒီး တၢ်န့ၣ်ဒု ဟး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 စၢ်ဝဲဒၣ် လ့တလ့န့ၣ်သုနီၤ, ဟးစၢ်ဟးစၢ်ဟးဝဲဒၣ်န့ၣ် တၢ်လ့တလ့န့ၣ် အဖၢခိၣ်ဒုမၤသးတၢ်ပၢကဲနၤ. တဘျီဒုဒီး ဖဲလီၤဒုဒီးခံဂၤန့ၣ် ဟးဝဲဒၣ်န့ၣ်, ဟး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 ဒီး မ့ၢ်ထံၣ်ဝဲဒၣ်လံၣ်ဖိတတီၤနီၤသ့ၣ်မနုၤဒီး အဝဲခးအီၣ်ဝဲယဲလီၤနၤ. ဒီးဖဲလီၤဒုဒီးခံဂၤန့ၣ် ဟးဒ်သိးဟးဃုခးဝဲဒၣ်န့ၣ်, ဒီးဖဲလီၤဒုဒီးအတၢ်န့ၣ်ဒု ဟးဟးလီၤမုၢ်ဘၣ်န့ၢ်ဝဲအီၤန့ၣ်သုနီၤ. မုၢ်ဘၣ်လီၤဒု ဆၢကတီၢ်လၢအဝဲဘၣ်အီၣ်မ့ၤဘၣ်ထံလီၤဒုဒီး အဝဲဒုအီၣ်ဂ့ၤဝဲဒၣ်မ့ၤဆွံဆၣ်ကၠီလီၤ ဖီဝဲဒၣ်လၢမုၢ်ဂီၤခီတပစၢ်အဂီၢ်လီၤနီၤ. သနာ်က့တခီဒုဒီး အတၢ်န့ၣ်ဖီဃုာ်ဝဲဒၣ်လၢမုၢ်ဟါလီၤအဂီၢ်လီၤဒုဒီး မုၢ်ဟါလီၤဒုဒီး တဘၣ်ဖီမ့ၤဖီထံအီၤယဘၣ်. ဒီးဟဲက့ၤအီၣ်ဂ့ၤဝဲဒၣ်မ့ၤဆွံဆၣ်ကၠီဂၤကဲအကဲလီၤဒု, တဘျီဒုကၠီဒီးကပၢၤနီၣ်ဒိလီၤဒုဒီး အဝဲလဲၤထီၣ်မံဒီးဝဲဒၣ်လၢအသ့ၣ်ခံန့ၣ်, ပှၤလဲၤထီၣ်မံဒီးဝဲဒၣ်လၢလီၢ်ကျဲလီၤဒုဒီး ဖဲလီၤဒုဒီး တၢ်တနၤန့ၣ်ဒု ပှၤမ့မ့ၢ်လၢဖါတံၢ် ဒ်သိးဖါတံၢ်ဖုၣ်ခိၣ်န့ၣ်သုနီၤ, ဖါတံၢ်ဖုၣ်ဖိတဂၤန့ၣ်ဒု ဘၣ်ဒီးဒု အဝဲဒုကမၤဝဲဒၣ်မိၤဆိဖးဖျိးဒ်သိးန့ၣ်သု ပာ်လီၤသးန့ၣ်ဒု, တဘျီဒုဒီး ဖဲလီၤဒုဒီး တၢ်တဟါန့ၣ်ဒု ပှၤမုၢ်ဘၣ်လီၤလဲၣ်နီၤ, ကလံၤတဘ့ၣ်န့ၣ် ဟဲမးန့ၣ်နီၤ, ကလံၤဟဲမးဟဲ, ဟဲမးဟဲ, ဟဲတဝံၣ်ဒၣ်တပှၢ်လီၤကလံၤတဘ့ၣ်န့ၣ်ဒု, ဟဲမးန့ၣ်နီၤ, ဟဲဟဲဟဲကအိၣ်ညါဒီနၣ်ရံၣ်ညါသု, ဘၣ်မနုၤအဃိလဲၣ် တၢ်မိၤဆိဖးဖျိးဖါတံၢ်ခံဂၤန့ၣ်ဒု ပှၤကလံၤဟဲအါတလၢန့ၣ် တၢ်ဂိၢ်မးသးတနီၤညါမးယလီၤနီၤ. သနာ်က့တခီဒီး အမူခိၣ်တစူၤယဘၣ်နီၤ, ဟဲဖဲကလံၤလီၤနီၤ. လၢကလံၤဟဲဝံၤတဘျီဃီဒီး တၢ်မုၢ်ဟါ တၢ်ခံးလံဒီး, ဒီးဖဲန့ၣ်ဆၢကတီၢ်လီၤဒုဒီး ပှၤတၢ်န့ၣ်ဒုဒီး ဒ်သိးထိးမံၤတဒူၣ်နၤ အတၢ်ဟဲကိးမး ကြုး ကြုး အတၢ်ဟဲ ဒ်သိးတၢ်ဟဲကညီၤတၢ်န့ၣ်သုနီၤ, ထိးမံၤတဒူၣ်န့ၣ်, လီၤဒုဒီး ဒ်သိးဟးကဒွဲဒၣ်ကလုၢ်သီၣ်န့ၣ်, ဒီးဖဲန့ၣ်လီၤဒုဒီး အဝဲဒုကနၣ်ဝဲဒၣ်န့ၣ်, ပှၤထိးမံၤတဒူၣ်န့ၣ်ဒု ဟဲဒုတမ့ၢ်တဒုခံဒုဘၣ်, ဟဲဒၣ်န့ၣ်ဒု ဘၣ်လၢအဒု 10 ဘျဲၣ်ညါနၤဧၢ. သနာ်က့ဒီးဖါတံၢ်တဂၤန့ၣ် ထံၣ်ဒီးဖါတံၢ်တဂၤန့ၣ် တဲဒၣ်ဖိဒိၣ်, နတခးဘၣ်လဲၣ်, ပှၤထိးမံၤဒီဒူၣ်ညါဒီး အဝဲဆိကမိၣ်ဝဲထိးမံၤနီၢ်ကီၢ်လီၤနၤ. ဒီးမ့မ့ၢ်လၢဖးဖျိးတခီဒီး အဝဲတဲဒၣ်ဖါတံၢ်တဂၤန့ၣ် ဟါ ဖါတံၢ်တဲ, ခိးကနၣ်ခိးကနၣ်တဲဝဲ, တၢ်ကမၤသးဒီးလီၤပှၤဒ်လဲၣ်န့ၣ် ပတသ့ၣ်ညါဘၣ်တဲ. သနာ်က့ထိးမံၤကျါဒု တမ့ၢ်ထိးမံၤမုၢ်ဆ့ၣ်မုၢ်ဂီၤဘၣ်. ဘၣ်သ့ၣ်ကမ့ၢ်ထိးမံၤဝ့ၢ်ထိးမံၤနၤလီၤ. ဘၣ်မနုၤအဃိလဲၣ် တချုးလၢ ပဟဲထီၣ်ဝဲဒၣ်လၢတၢ်လူၢ်ဒုဒီး လၢပဟဲအိၣ်ဝဲဒူပူၤသဝီဆၢကတီၢ်န့ၣ်သုတဲဝဲ, ထိးမံၤလဲၤလီၤတဒူၣ်န့ၣ် နထံၣ်ယလီၤမ့ၢ်ဧါ. အဃိန့ၣ်ဒု ဘၣ်သ့ၣ်တၢ်တဒူၣ်အံၤလီၤ တဲသ့ယဘၣ်. ဒီးဖဲလီၤဒုဒီး မ့မ့ၢ်လၢဖါတံၢ်တဂၤန့ၣ် ခီက့ၤဆိကမိၣ်အုမံၤဒုနၤ, ဘၣ်သ့ၣ်ဒီး တၢ်တဒူၣ်ဒီး တၢ်ဝံတၢ်နါလီၤသု. ဒီးဖဲလီၤဒုဒီး မ့မ့ၢ်လၢ ထိးမံၤတဒူၣ်န့ၣ် ဟဲဒ်သိးဟဲကဒွဲအသီၣ် ကြုး က ကြူးလီၤဒုး ဟဲလီၤဝဲဒၣ်န့ၣ်သုနီၤ. ဟဲလီၤ ဟဲလီၤ ဟဲလီၤလီၤဒုး အတၢ်န့ၣ်ဒုးဒီး ပှၤ တုၤမ့ၢ်လၢဟဲတုၤဝဲပှၤသ့ၣ်ခီၣ်ထံးလီၤဒုးဒီး ဒ်သိး အဝဲက ဟးကဒွံတၢ်လၢသ့ၣ်ထူၣ်ခီၣ်ထံးန့ၣ်နီၤ, ဟးကဒွံ ဟးကဒွံ ဟးကိးပယၤ အကလုၢ်သီၣ်ပယၤ ကြူးန့ၣ်, ဒီးဖဲလီၤဒုးဒီး ပှၤမ့မ့ၢ်ဖါတံၢ်တဂၤန့ၣ် အဝဲဒုး သူၣ်ကိၢ်သးဂီၤက့နၤဧၢ, အဝဲတဲဒၣ်မိၤဆိဖါဖျိး, အါ ဖိဒိၣ်, ခးလီၤဟီတဲဝဲ, ဘၣ်မနုၤနခးတဘူၣ်လဲၣ်တဲ, ခးဟီတဲဝဲ, ထိးမံၤဒီးတဲဝဲ, ဟဲမးလၢသ့ၣ်ထူၣ်ခီၣ်ထံး အကဒွံတၢ်သီၣ်မးတဘၢဘၢညါတဲ, ခးစံၣ်ဟီတဲဝဲ, ပှၤဖဲလီၤဒုးဒီး မ့မ့ၢ်မိၤဆိဖါဖျိးလၢနီၢ်ကီၢ်တဲဒီးခးဒံးဝဲဒၣ်က့ဘၣ်နီၤ, မ့ၢ်ခးလၢဂီၤကျိချံလီၤမးဒွဲ, ဒီးဖဲလီၤဒုးဒီး အဝဲဒုးဖါတံၢ်တဂၤန့ၣ် မၢမၢလီၤဒီး အဝဲခးလီၤဒီးဖဲန့ၣ်ထံၣ်နီၤ, တုၤမ့ၢ်အဝဲခးလီၤဒုးဒီး ဖဲလီၤဒုးထိးမံၤနၤ စံၣ်ကိးမးက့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  အတၢ်န့ၣ်သီၣ်ကလုၢ်မျိုးမျိုးနီၤ, ပှၤတၢ်န့ၣ်စံၣ်ကိးလီၤဒုးဒီး အတၢ်န့ၣ်တရ့ဖိလီၤဒုးဒီး တၢ်သီၣ်မးလၢပှၤကညီကလုၢ်န့ၣ်နၤဧၢ, သီၣ်ပှၤကညီကလုၢ်လီၤဒီး အဝဲတဲအါ ပှၤတဂၤဒုးဟဲခးယၤမုၢ်, အီ နကထံၣ်ဘၣ်လီၤယၤလီၤ တဘျီဒုး ပှၤဖဲလီၤဒုးဒီး တုၤမ့ၢ်လၢအဝဲနၢ်ဟူဝဲဒၣ်မိၤဆိဖါဖျိးသုနီၤ, နၢ်ဟူဝဲပှၤတဲအီၤဒ်န့ၣ်လီၤဒုးဒီး အဝဲသ့ၣ်ညါဝဲဒၣ်လံ ထိးမံၤတဒူၣ်ဒီး ထိးမံၤဝံထိးမံၤနါလီၤ. တဘျီဒုးဒီး ဖဲလီၤဒုးဒီး အတၢ်န့ၣ်ဒုး ကနၣ်ကနၣ်ဝဲဒၣ်ပှၤတဲတၢ်သီၣ်တကျါန့ၣ်သုနီၤ, တဘၣ်မနုၤအဃိလဲၣ် ထိးမံၤနၤစံၣ်ပြံစံၣ်ပြါလီၤဒီး အတဲအသီၣ်ဒ်သိးပှၤကူပှၤကညီတဲအသီၣ်လီၤ. ဒီးဖဲလီၤဒုး အမိၤဆိဖါဖျိးန့ၣ် ကနၣ်ဝဲဒၣ်လီၤ, ကနၣ်ကနၣ်ကနၣ်လီၤ ပှၤတဲအသီၣ်တဒူၣ်န့ၣ်, ဒီးပှၤတဲအသီၣ်တဒူၣ်န့ၣ် ပှၤတၢ်န့ၣ်တရ့ဖိလီၤဒုးဒီး အတၢ်န့ၣ် ဟဲဖျါကၠိဝဲဒၣ်လၢ တၢ်ကၠီစုၤန့ၣ်ဖးယံၤညါနီၤ, ဒီးဖဲလီၤဒုးဒီး အဝဲထံၣ်ဝဲဒၣ်တၢ်ဟဲတဒူၣ်န့ၣ်ဒုးဒီး ဒ်သိးပှၤကူပှၤကညီဟဲလီၤနၤ, ဟဲကၠီလီၤမ့ၣ်အူဒၢတနီၤ, ဟဲကၠီလီၤစိတနီၤနၤ, ဒီးဖဲလီၤမိၤဆိဖါဖျိးန့ၣ် ကွၢ်ကၠိဝဲဒၣ်အၢ, တၢ်ဒုးပှၤကူပှၤကညီအံၤနၤ, ဒီးမ့မ့ၢ်လၢဖါတံၢ်တဂၤန့ၣ် ခီဒီးအတၢ်တဲဝဲန့ၣ် အဖိဒိၣ်, ဒီးပှၤကညီဟဲတဒူၣ်အတၢ်အိၣ်ဘီမုၢ်ထံးခံဖဲလဲၣ်. ဒီးဖဲလီၤဒုးဒီး မ့မ့ၢ်လၢ မိၤဆိဖါဖျိးတခီဒီး အတၢ်တဲအီၤဖါတံၢ်, တလိၣ်အဆိကမိၣ်ကြီတဂ့ၤ, ဘၣ်သ့ၣ်တမ့ၢ်ပှၤကူပှၤကညီဘၣ်နီၤ, ဒီးတမ့ၢ်ပှၤကူပှၤကညီဒီး ကၠီစိကၠီမ့ၣ်အူဒၢကနၤ နကွၢ်လီၤကွၢ်ဒီးထံၣ်အဖိဒိၣ်တဲဝဲ, အါ ယထံၣ်အဖါတံၢ်ဒီးကိၢ်တဂ့ၤတဲဝဲ, ဒီးဖဲလီၤဒုးဒီး တုၤမ့ၢ်လၢပှၤတဒူၣ်န့ၣ် ဟဲလီၤဒုးဒီး အတၢ်န့ၣ်တဟဲလၢသ့ၣ်ခီၣ်ထံးယံၤဘၣ်နၤဧၢ, ဘၣ်မနုၤအဃိလဲၣ် ဘၣ်သ့ၣ်ပျံၤဝဲဒၣ်လၢပှၤကခးအီၤယါသုနီၤ, တဘျီဒုးဒီး အဝဲဒုး လဲၤတလၢက့ၤဝဲဒၣ်ဒ်သိးသ့ၣ်ထူၣ်တထူၣ်န့ၣ် သ့ၣ်ထူၣ်လၢမိၤဆိဖါဖျိးတထူၣ်န့ၣ် လဲၤကၠီစုၤဝဲဖးယံၤညါ လဲၤတလၢဝဲ, လီၤဒုးဒီး လဲၤထီၣ်က့ၤဝဲဒၣ်ဖဲတၢ်ကပၤကပၤလီၤဒုးဒီး အတၢ်န့ၣ်လဲၤလဲၤလဲၤလီၤဒုးဒီး အတၢ်န့ၣ်ကလုၢ်သီၣ်မ့ၣ်အူသ့ၣ်မနၤလီၤပ့ၤအတၢ်န့ၣ် လီၤမၢ်ညီန့ၣ်အီၤယဲလီၤနီၤ. တုၤမ့ၢ်လၢအတၢ်လီၤမၢ်တဘျီဒီး မ့မ့ၢ်လၢ ဖါတံၢ်တဂၤန့ၣ် ခီဒီး အဝဲတဲဒၣ်မိၤဆိဖါဖျိးန့ၣ် အဖိဒိၣ်တဲဝဲ, ဂ့ၤလၢလၢတဟဲလံမးတဲဝဲ, မ့ၢ်ဟဲဒီးလၢလၢဒီးကမၣ်ကၠီတဲဝဲ, မ့မ့ၢ်လၢမိၤဆိဖါဖျိးတခီဒီး တၢ်တဲအီၤကိၢ်တဂ့ၤဖါတံၢ်, သနာ်က့ပကအိၣ်ခိး မ့ၢ်တၢ်ဝံတၢ်နါကဟဲ ဒ်လဲၣ်ဒ်တကလုာ်လဲၣ်နီၤ, ကဟဲမၤပှၤတမံၤမံၤ, သနာ်က့ပကဘၣ်အိၣ်ခိး ပကဘၣ်အိၣ်လီၤတၢ်သးစူၤလီၤနီၤ. ကွၢ်ဖဲလီၤဒုးဒီး အဝဲဒုးနၢ်ဟူဒီးဝဲတရ့ဖိန့ၣ်ဒုး ဒ်သိးဝဲဒၣ်ပှၤဟးကိးပသူသီၣ်န့ၣ်သုနီၤ, အတၢ်ဟးကိးပသူသီၣ်ကမျၢ် ဝ့မိၢ်, ဝ့မိၢ်, ဝ့မိၢ်နအိၣ်ဖဲလဲၣ်. ပှၢ်ဖဲလီၤဒုးဒီး အဝဲနၢ်ဟူဝဲဒၣ်န့ၣ် ပှၢ်မ့မ့ၢ်ဖါတံၢ်တဂၤန့ၣ်ဒုး အဝဲနၢ်ဟူဒၣ်ယၤလီၤဒုး အသူၣ်ဒ့ဒီသးဒ့ဒီ သူၣ်ယိၣ်သးယီၣ် အဝဲဆိကမိၣ်လၢပှၤကညီမးမးယဲလီၤနီၤ. မ့မ့ၢ်လၢမိၤဆိဖါဖျိးတခီဒီး အဝဲဒုးတၢ်သ့ၣ်ညါဝဲ အပၢ်ဒီးတဲအီၤယဲအဃိန့ၣ်ဒုးဒီး အဝဲသူၣ်တယီၣ်သးတယီၣ်ယဘၣ်နီၤ. အဝဲကနၣ်ဝဲလီၤနီၤ, ကနၣ်ကနၣ်ကနၣ်လီၤဒုး ဖဲလီၤဒုးဒီး ပှၢ် တၢ်ဖိသၣ်တဂၤန့ၣ် ဟးကိးပသူဝဲဒၣ်အမိၢ်လဲၤကိးနီၤ, ဟးကိးပသူဝဲဒၣ်အမိၢ်လီၤ ဟးကိး ဟးကိး ဟးကိးလီၤဒုးဒီး အဝဲဒုးအိၣ်တရ့ဖိလီၤ လီၤဃးဒ်သိးပှၤကိးပဆၢတဂၤနၤဧၢ. ဒီးအဝဲသ့ၣ်နၢ်ဟူဝဲဒၣ်ဒ်သိးပှၤကိးဆၢတဂၤန့ၣ် အတၢ်ကိးဝဲဖိခွါ မိၢ်အိၣ်လံယဲနီၤ. ပှၢ်ဖဲလီၤဒုးဒီး တုၤမ့ၢ်လၢအဝဲနၢ်ဟူဝဲဒ်လီၤဒုးဒီး မ့မ့ၢ်ဖါတံၢ်တဂၤန့ၣ်ဒီး အဝဲတဲဖိဒိၣ်, တၢ်ဒုးဘၣ်သ့ၣ်ပှၤကူပှၤကညီလီၤသု, တမ့ၢ်တၢ်ဝံတၢ်နါဘၣ်လဲၣ်. ဒီးမ့မ့ၢ်လၢမိၤဆိဖါဖျိးတခီတၢ်တဲဝဲအီၤန့ၣ်နီၤ, ဖါတံၢ်သးယီၣ်တဂ့ၤ, ယတဲနၤပိာ်ယခံန့ၣ်, ဘၣ်မနုၤအဃိလဲၣ် တၢ်လၢတၢ်လူၢ်တၢ်တြီၤသ့ၣ်တဖၣ်ဒုး ပှၤကူပှၤကညီဟဲထီၣ်တသ့ဘၣ်, ဟဲထီၣ်တညီယဘၣ်နီၤ. ဘၣ်မနုၤဟဲထီၣ်တသ့တညီလဲၣ်န့ၣ် ခီဖျိလၢတၢ်လီၢ်ဝဲဒီးအဆူၣ်တက့ၢ်နီၤ, အဆူၣ်အဃိန့ၣ်ဒီးပှၤဟဲဒီး ဒ်သိးအိၣ်တဟါန့ၣ် ဖါတံၢ်တဂၤန့ၣ်တဲဝဲအသိးန့ၣ်, ပှၤဟဲပှဲၤဂၤလဲၣ်န့ၣ်ဒုးဒီး ပှၤက့ၤတတုၤလၢပှၤဟံၣ်ပှၤဃီ ပှၤက့ၤပှၤခီၣ်လီၢ်တအိၣ်ဘၣ်. အဃိန့ၣ်ဒုးဒီး ဘၣ်သ့ၣ်သ့ၣ်န့ၣ်ဒီး တၢ်သ့ၣ်တဖၣ်ဒီး တမ့ၢ်ပှၤကူပှၤကညီဘၣ် တၢ်ဝံတၢ်နါလီၤနီၤ. ဒီးဖဲလီၤဒုးဒီး တၢ်ဒီဖိမိၢ်ခံဂၤန့ၣ်ဒုး အဝဲသ့ၣ်နၢ်ဟူဝဲဒၣ်ဟးကိးကၠီသးကိးဆၢလီၤက့ၤသးလီၤဒုးဒီး အတၢ်န့ၣ်ဒုးအိၣ်ဝဲတရံးဖိလီၤဒုး အတၢ်လီၤမၢ်လီၤက့လံနီၤ. အတၢ်လီၤမၢ်တဘျီဒုးဒီး အတၢ်န့ၣ်ဒုး ဖဲန့ၣ်ဆၢကတီၢ်န့ၣ်သုနီၤ. ဒီးဖဲန့ၣ်ဘျီဒုးဒီး အတၢ်န့ၣ်ဒုး ဖဲတကၠိၢ်ဖိန့ၣ်နီၤ, တကၠိၢ်ဖိလီၤဒုးဒီး အတၢ်န့ၣ် လၢအသ့ၣ်ခီၣ်ထံးန့ၣ် အဝဲတချုးထၢၣ်သူၣ်ထီၣ်သးယံာ်ဘၣ် မိဆိဖါဖျိန့ၣ် လၢအသ့ၣ်ထူၣ်ခီၣ်ထံးန့ၣ် တၢ်ဟဲသီၣ်မးတဂၤဒုးန့ၣ် အဟီသီၣ်မး ဟဲဟီၣ်သီၣ်ညါမိၢ်မိၢ်နီၢ်နီၢ်န့ၣ်နီၤ. ဒီးဖဲလီၤဒုးဒီး မိဆိဖါဖျိအူ မုၢ်ဂၢကနၣ်ဒီး ပှၤဒီဖိမိၢ်ကိးကၠိလိာ်သးဒီး တဘျီအံၤဒီးနၢ်ဟူဒီး လၢပှၤဟဲဟီၣ်သီၣ်ဒီးသ့ၣ်ထူၣ်ခီၣ်ထံးဒီး တဘျီဒီးအဝဲကွၢ်လီၤဝဲဒၣ်န့ၣ် ပှၤတၢ်အိၣ်ဝဲကွၢ်လီၤဒုးဒီး အတၢ်န့ၣ်ဒုး ဒ်သိးတၢ်ငိလီၤခိၣ်ဒ်သိးပှၤပိာ်မုၣ်န့ၣ် သနာ်က့အခိၣ်သၣ်ဃံဆူၣ်အီၤဒုး တရူတရၢလီၤနီၤ. ဒီးဖဲန့ၣ်ဒုးဒီး အတၢ်ငိလီၤခိၣ်လီၤဒုး အတၢ်ဟီၣ်တၢ်သီၣ်မး ယၤန့ၣ်လီၤသုနီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး အတၢ်သီၣ်ယါလီၤဒုး မ့မ့ၢ်လၢဖါတံၢ်လၢ ဖါတံၢ်တဂၤန့ၣ်အီၤဒုး အဝဲအတၢ်တဲအီၤ အါ ဖိဒိၣ် ခးလီၤဝဲ တခါတခါကကဟဲထီၣ်ဂၤသခံဒီး ပှၤဖဲလီၤဒုးဒီး မ့မ့ၢ်လၢမိဆိဖါဖျိတခီဒီး အတဲဖါတံၢ် တလိၣ်ကိၢ်ဘၣ် ဖိဒိၣ်မၤဘၣ်လီၤ. သနာ်က့တခီဒီး ပကခိးကွၢ်တၢ် ပှၤဖဲလီၤဒုးဒီး မ့မ့ၢ်ဖါတံၢ်တဂၤန့ၣ်ဒုး အဝဲဒုးဘၣ်သးခးဝဲတခါဃီလီၤနၤ တၢ်တဲအပိၢ်န့ၣ်ဒုး မ့မ့ၢ်တၢ်ပိာ်မုၣ်တဂၤန့ၣ်ဒီး အဝဲဟဲဟီၣ်ဖဲပှၤသ့ၣ်ခီၣ်ထံးန့ၣ်နီၤ, ဟဲဟီၣ်သၣ်တကံၢ်သၣ်တကုာ်မး တၢ်န့ၣ်သီၣ်မးထူထူထါထါယလီၤနၤဧၢ. ဒီးဖဲလီၤဒုးဒီး ပှၤတၢ်ဟီၣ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 ်လီၤဒုး မ့မ့ၢ်လၢ မိဆိဖါ ကစၢၢ်ဖိခွါမိဆိဖါဖျိန့ၣ်ဒုး အဝဲဒုးကနၣ်ယလီၤနၤ, ကနၣ်ကနၣ်ကနၣ်လီၤဒီး တၢ်ပိာ်မုၣ်ဂၤန့ၣ် ဟီၣ်တခီခီ ပဒိးတၢ်တခီခီတဘျီဒုး ဟီၣ်တခီခီ ပဒိးတၢ်တခီခီ ပှၤပဒိးတၢ်အါထံၣ်အါထံၣ်အါထံၣ်လီၤဒုး အတၢ်န့ၣ်ဒုး ဒ်သိးအတၢ်နၢ်ဟူဝဲယလီၤ မိဆိဖါဖျိန့ၣ် နၢ်ဟူဝဲဒၣ်ဒ်သိးအတၢ်တဲဝဲန့ၣ် မ့ၢ်ပှၤတကျါအံၤ ဟဲမၤမနုၤဒုးလဲၣ်, ဟဲဝဲဒၣ်ဖဲဖဲအံၤ ဟဲဃုအီၣ်မနုၤဒုးလဲၣ်, ဟဲတၢ်လီၢ်ဖဲဖဲလီၤဒုးဒီး ယဟးဃုအီၣ်ဂ့ၤ ယဆူးအီၣ်ဆၣ်အီၣ်တသ့ဘၣ်. ပှၤဖဲလီၤဒုးဒီး ဒ်သိးအဝဲဟီၣ်တခီခီ သၣ်တကုာ်တခီခီ ပဒိးတၢ်တခီခီ တဲတၢ်တခီခီန့ၣ်သုနီၤ. ဒီးဖဲလီၤဒုးဒီး မိဆိဖါဖျိန့ၣ်ဒုး အဝဲသ့ၣ်ညါဝဲဒၣ်လံ တၢ်မုၣ်တဂၤဒုးတၢ်ဝံတၢ်နါလီၤ. သနာ်က့တခီဒုး ကခိးကွၢ်တၢ် မ့ၢ်ကဟဲထီၣ်လၢသ့ၣ်ခံယၤ. ဒီးဖဲလီၤဒုး အဝဲနၢ်ဟူဝဲဒၣ်လၢ အတၢ်ဟီၣ်ဝံၤတရံးဖိတဘျီဒုး အတၢ်န့ၣ်တကၠိၢ်ဖိလီၤဒုး ဒ်သိးအတၢ်ဟဲကိးန့ၣ် ဒီးကိးဝ့ၢ်ခွါဖိ ဝ့ၢ်ခွါဖိ ယကလဲၤထီၣ်နအိၣ်တထံၣ်နီၤ. ပှၤမိဆိဖါဖျိတခီဒုး အဝဲဒုးဒ်သိးအပၢ်တဲညီနုၢ်လၢညါအသိး အဝဲနၢ်ဟူဝဲန့ၣ်သုနီၤ. အဝဲသနာ်က့တဲဝဲယၤယလီၤနၤ ဘၣ်သးဟဲထီၣ်ဒီးဟဲထီၣ်ယၤ တဲဝဲ. ဒီးဖဲလီၤဒုးဒီး မ့မ့ၢ်လၢမိဆိဖါဖျိန့ၣ်ဒုး အဝဲတဲယၤန့ၣ်ဝံၤလီၤဒုး မ့မ့ၢ်လၢဖါတံၢ်တဂၤန့ၣ် ဖိဒိၣ် ဘၣ်မနုၤနဘၣ်မၢဟဲထီၣ်လဲၣ်, နမၢဟဲထီၣ်ဂုာ်ကဟဲအိၣ်ပှၤတဲ. ပှၤဖဲလီၤဒုးဒီး မ့မ့ၢ်လၢမိဆိဖါဖျိတခီဒုး အဝဲတဲကိၢ်တဂ့ၤ ဖါတံၢ်တဲ ဟဲထီၣ်ဝဲတတုၤဘၣ်. ဒီးဖဲလီၤဒုးဒီး ပှၤတၢ်ပိာ်မုၣ်န့ၣ်ဒုးဒီး အဝဲဃ့ဟဲထီၣ်ဝဲဒၣ်လၢမိဆိဖါဖျိဒီးလံ ဖိတဲဒၣ်ဝဲခွါဖိဧၢ တဲ ဒီးသးဟးဃုမံဖဲတၢ်ခီၣ်ထံးဒုးတဘၣ်ဘၣ် တဲဝဲ သးကလဲၤထီၣ်မံလီၤသုတဂၤယမး တဲ သးမံဖဲတၢ်ခီၣ်ထံးဂုာ်ဂုာ်ဒုးဒီး ဘီသိၣ်ကဟဲအီၣ်သး ထိးမံၤကဟဲဘျၢၣ်သံသးလီၤ တဲဝဲ. အဃိန့ၣ် သးကလဲၤထီၣ်မံလီၤနၤတဂၤယမး ဝံသးစူၤနီၤ. ပှၤဖဲလီၤဒုးဒီး မ့မ့ၢ်မိဆိဖါဖျိတခီဒီး တၢ်တဲအီၤယလီၤနၤ ဒီးဟဲထီၣ်ခွါမုၣ်တလိၣ်ဘၣ်. လၢဘျီန့ၣ်ဒုးဒီး ဖဲလီၤဒုးဒီး အတၢ်န့ၣ်တဲဝဲခံထံၣ်သၢထံၣ်လီၤဒုး တၢ်ပိာ်မုၣ်န့ၣ် လဲၤထီၣ်ယလီၤနၤဧၢ. ပှၤတၢ်ပိာ်မုၣ်လၢတၢ်ပိာ်မုၣ်ဖီၣ်ထီၣ်သ့ၣ်ပဃးထီၣ်လံဒီး ဖါတံၢ်တဂၤန့ၣ်ဒုး ပျံၤတၢ်ညါတကဲတကီဘၣ်နၤ. ဘၣ်မနုၤအဃိလဲၣ်န့ၣ်ဒုး တၢ်ဝဲပိာ်မုၣ်ထီၣ်သ့ၣ်ယၤတထံၣ်ဘၣ်ဒီး ဒီးတၢ်ထီၣ်သ့ၣ်တခါန့ၣ်ဒုးဒီး တၢ်န့ၣ်ဒုး ဒ်ထီၣ်ဝဲဒ်တလီၤဃာ်ပှၤကညီလီၤနၤ. ပှၤလီၤဃာ်မးတၢ်ဝံတၢ်နါလီၤဒုးဒီး ဖဲလီၤဒုးဒီး အဝဲကွၢ်ထီၣ်ဒၣ်ဝဲဒၣ်လၢ မိဆိဖါဖျိအိၣ်သ့ၣ်န့ၣ်သုနီၤ. ဒီးဖဲလီၤဒုးဒီး အတၢ်န့ၣ်ဒုး မဲလီၤကစိာ်လီၤကစဲး ခိၣ်သၣ်ဃံလၢတရူတရၣ်ယၤလီၤဒုး ဖဲလီၤဒုးဒီး မိဆိဖါဖျိန့ၣ်ဒုးဒီး အဝဲဒုး ဟံးထီၣ်ဝဲဒၣ်ကျိချံဒီးလၢ အူလီၤဃာ်ဝဲတဖျၢၣ်လီၤဒုးဒီး အဝဲခးလီၤဒီးဝဲဖဲန့ၣ်ထံၣ်နီၤ. တုၤမ့ၢ်အဝဲခးလီၤဝဲဝံၤလီၤဒီး ဖဲလီၤဒုးဒီး အတၢ်န့ၣ်လီၤတဲာ်ဘၢန့ၣ်, တုၤလီၤတဲာ်ဘၢတဘျီဃီန့ၣ် တဘျီဒုးဒီး ဒ်သိးတၢ်ဟးသီၣ်ဒ်သိး လၢသ့ၣ်လၣ်အူကျါန့ၣ်သုနီၤ, သ့ၣ်လၣ်အူသီၣ် ဒ်သိးသ့ၣ်လၣ်အူသီၣ်ပှၤဟးသီၣ်န့ၣ်သုနီၤ. ဒီးဖဲလီၤဒုးဒီး တုၤမ့ၢ်လၢမိဆိဖါဖျိနၢ်ဟူလီၤဒုး မိဆိဖါဖျိဆိကမိၣ် တၢ်ဒုး မ့ၢ်တသံဒံးယၤနၤ. ဒီးဖဲလီၤဒုးဒီး မိဆိဖါဖျိဒုးတဲဝဲဒၣ်ဖါတံၢ်တဂၤ ဖါတံၢ်တဲ နလဲၤလီၤကွၢ်ထံၣ်တဲဝဲ, မ့ၢ်အလီၤတဲာ်အသံယၤနၤ. ဒီးဖဲလီၤဒုးဖါတံၢ်တဂၤန့ၣ် သနာ်က့ဃုလ့ဒီးဝဲတၢ်ခီၣ်ထံးန့ၣ်, ဃ ဃုလ့ဝဲဒၣ်တၢ်ခီၣ်ထံးလီၤဒီး အတၢ်န့ၣ်ဃုလ့ဃုလ့လီၤဒီး အဝဲတထံၣ်ဝဲဘၣ်နၤဧၢ, ထံၣ်ဝဲဒၣ်လၢတၢ်ပုၢ်တဲလ့ၤကွံာ်ဖါတံၢ်တဂၤန့ၣ် ဟဲဃီၤဒီး ထံၣ်ဝဲဒၣ်ဖါတံၢ်တဂၤန့ၣ် အတၢ်ဟဲဃီၤဒီးဟဲဃီၤတီတီ အိၣ်မးတီတီ ပှၤသ့ၣ်ထူၣ်ခီၣ်ထံးလီၤဒီး အဝဲတဂၤဟးလ့ဟးလ့တၢ်လီၤဒီး အဝဲထံၣ်ဝဲဒၣ်ဖုးဘၣ်မၤသးယံလီၤနၤ, ဖုးဘၣ်သးလီၤဒီး ဖဲလီၤဒုးဒီး မ့မ့ၢ်လၢ ဖါတံၢ်ဖုတဲလ့ၤကွံာ်တဂၤန့ၣ်တခီဒီး အဝဲတဲထီၣ်ဒီးဝဲဒၣ် မိၤဆိဖါဖျိန့ၣ် ဝ့ၢ်ဖိဒိၣ်, ဝ့ၢ်ဖိဒိၣ် နတက့ၤဒံးယၤ တဲဝဲ နဟဲဒၣ်အံၤဒီးဘျုးနံၤဘျုးသီလံဒီးတဲ, က့ၤ က့ၤက့ၤလၢနဒူနသဝီနဟံၣ်နဃီန့ၣ်တဲဝဲ, ဒီးဖဲလီၤဒုးဒီး မ့မ့ၢ်လၢမိၤဆိဖါဖျိတခီဒီး အတၢ်တဲဘၣ်န့ၣ် ယမ့ၢ်က့ၤဒီး နကဘၣ်အၢၣ်လီၤယၤ တၢ်အၢၣ်လီၤတခါလီၤ. ဘၣ်မနုၤအဃိလဲၣ်န့ၣ် တၢ်လၢဒူသဝီဘိးဖဲသ့ၣ်တဖၣ်န့ၣ်ဒီး နဒံၣ်နဖိနဖိနလံၤတၢ်ဝံတၢ်နါသ့ၣ်တဖၣ်န့ၣ် လဲၤလီၤအီၣ်တ့ၢ်အီၣ်ကလီၤပှၤကူပှၤကညီ ပှၤဟးမုၢ်ဟးပြံပြါလၢာ်လံ. အဃိန့ၣ်ဒုးဒီး နသနာ်က့နဘၣ်သးဟးမုၢ်ဟးပြံပြါလၢပှၤ ပှၤဂၤယၤနီၤ အတၢ်သံကွၢ်အီၤ. ဒီးဖဲလီၤဒုးဒီး မ့မ့ၢ်လၢဖါတံၢ်တိၤလ့ၤကွံာ်တဂၤန့ၣ်တခီဒီး အတၢ်တဲအီၤန့ၣ် ဒီးယတအဲၣ်ဒိးဟးဘၣ် ဖိဒိၣ်တဲ, သနာ်က့တခီဒီး ခဲအံၤဒုးဒီး နဟဲဒုး နဟဲအိၣ်ဝဲဖဲယပှၢ်ဒုး နမၤသံဝဲဒၣ်ယဖိယလံၤန့ၣ်ဒုး အါမးလံ. အဃိန့ၣ်ဒုးဒီး က့ၤဂ့ၤမးနီၤ ယဃ့ဝံသးစူၤနၤလီၤ. ဒီးဖဲလီၤဒုးဒီး မ့မ့ၢ်မိၤဆိဖါဖျိတခီဒီး အဝဲတဲဒၣ်န့ၣ် ယမ့ၢ်က့ၤဒုး နဘၣ်အၢၣ်လီၤယၤက့လီၤ. ဒ်သိးဒီးနဖိနလံၤသ့ၣ်တဖၣ်န့ၣ်ဒုး တလဲၤအီၣ်တ့ၢ်အီၣ်ကလီၤဒၣ်လၢ ဒူပူၤသဝီအိၣ်ဘၣ်န့ၣ် တကးဒံးဘၣ်န့ၣ် ပှၤဒူသဝီဖိသ့ၣ်တဖၣ်န့ၣ် ကဟဲက့ၤအိၣ်ဘၣ်က့ၤဝဲဒၣ်လၢအမုာ်အခုၣ်န့ၣ်သုနီၤ. အဝဲသ့ၣ်အဒူလီၢ် အဒူသဝီလီၢ်ကျဲအဃိန့ၣ်ဒုးဒီး အဝဲသ့ၣ်ဒီးဘၣ်သးဟဲက့ၤအိၣ်ဝဲက့လီၤ. ခီဖျိသုလဲၤလီၤအီၣ်တ့ၢ်အီၣ်ကလီၤတၢ်အဃိန့ၣ်ဒုးဒီး အဝဲသနာ်က့ဒီး ဟဲက့ၤဝဲတဘူၣ်တကဲလီၤယဘၣ်နီၤ. ဒီးတုၤမ့ၢ်လၢသုလဲၤအီၣ်တ့ၢ်အီၣ်ကလီၤတၢ်ဒ်န့ၣ်အဃိန့ၣ်ဒုး အတၢ်ဖိတၢ်လံၤအီၤဒီးလီၤတိၢ်လီၤကါလၢာ်လံ. အဃိန့ၣ်ဒုးဒီး သုမ့ၢ်လဲၤအီၣ်တ့ၢ်အီၣ်ကလီၤဒံးမးမးန့ၣ်ဒုးဒီး ဒီးတၢ်လီၢ်ဝဲဒုးတၢ်တက့ၤဘၣ်. တၢ်ကအိၣ်ခိးတၢ်ကမၤသံနဖိနလံၤဒ်သိးဝဲဒၣ်သုလဲၤအီၣ်တ့ၢ်အီၣ်ကလီၤဝဲပှၤဒူဖိသဝီဖိအသိးန့ၣ်ယလီၤ. ဒီးဖဲလီၤဒုးဒီး ပဝဲဖါတံၢ်တဂၤန့ၣ်ဒုး တၢ်ဝဲသ့ၣ်ညါဝဲနီၤ တၢ်လၢမိၤဆိဖိတဂၤဒုး မၤဝဲတနၢၤဘၣ်အဃိန့ၣ်ဒုးဒီး ဖဲလီၤဒုးဒီး အဝဲဒုးတဲဝဲဒၣ်မိၤဆိဖါဖျိန့ၣ် တဲဒၣ်အံၤဒုးဒီး ဖိဒိၣ်ဧၢ တဲဝဲ, မ့ၢ်ကဲန့ၣ်တခီဒုးဒီး နအဲၣ်ဒိးလိၣ်ဘၣ်မနုၤဒုးက့လဲၣ်နီၤ, နလိၣ်ဘၣ်သးလီကီန့ၢ်မနုၤဒုးလဲၣ်. လၢနလိၣ်ဘၣ်သးလီကီန့ၢ်န့ၣ် တဲပျးသးတဲဝဲ သးကမၤစၢၤနၤ. တကးဒံးဘၣ်န့ၣ်ဒုး လိၣ်ဘၣ်ထူဘၣ်လွဲဧါ, တၢ်ထူးတၢ်တီၤအဂုၤအဂၤတမံၤမံၤဧါနီၤ, ဖဲသးအိၣ်သးဆိးတၢ်လီၢ်လိၣ်အံၤ, လၢနလိၣ်ဘၣ်တၢ်တမံၤမံၤန့ၣ်ဒုးဒီး တၢ်ကဟ့ၣ်ဒုးနၤဒၣ်ဝဲနီၤ. သနာ်က့တခီဒုး တၢ်ဃ့ဝံသးစူၤနၤ နကက့ၤက့ၤလၢအဆိအချ့လီၤ. နမ့ၢ်တက့ၤဘၣ်ဒုးဒ်ယံာ်န့ၣ် သးဒံၣ်သးဖိသးဖိသးလံၤကျါဒုးသံဒ်ယံာ်ဒ်အါထီၣ်လီၤနီၤ. ဒီးဖဲလီၤဒုး အမိၤဆိဖါဖျိန့ၣ်ဒုး အတၢ်တဲဝဲန့ၣ် သးတလိၣ်ဘၣ်တၢ်နီတမံၤမံၤဘၣ်, သးလိၣ်ဘၣ်နကအၢၣ်လီၤသးလၢနတလဲၤလီၤအီၣ်တၢ်လၢဒူပူၤသဝီဘၣ်. ပှၤဒူဖိသဝီဖိကဟဲက့ၤအိၣ်ခုၣ်က့ၤအိၣ်မုာ်က့ၤဒၣ်ဝဲဒၣ် လၢအဒူအသဝီနီၤ. တကးဒံးဘၣ်န့ၣ်ဒုးဒီး ကဟဲဖံးအီၣ်ကမၤအီၣ်က့ၤဒၣ်ဝဲဒၣ်လၢ အဟီၣ်ခိၣ်ကပ့ၤအိၣ်ဒ်သိးနတလဲၤမၤအီၣ်ဃီၣ် နတလဲၤအီၣ်တ့ၢ်အီၣ်ကလီၤလီၤ. အဝဲသ့ၣ်ဘၣ်န့ၣ်တဂ့ၤဒုးဒီး နကဘၣ်အၢၣ်လီၤယၤလီၤ. နမ့ၢ်တအၢၣ်လီၤယၤဘၣ်ဒီး ယတက့ၤဘၣ်. ဒီးဖဲလီၤဒုးဒီး ပှၤဖါတံၢ်တဂၤန့ၣ်ဒုး ကနၣ်ဝဲဒၣ်ယၢ်ခီယၢ်ခီလီၤဒီး ပှၤတၢ်အံၤဒုးဒီး ယမ့ၢ်တအၢၣ်လီၤဘၣ်ဒီး အဝဲဒုး တၢ်ပိာ်ခွါတဂၤဒီး အဝဲတက့ၤဘၣ်ကြီလီၤ. အဃိန့ၣ်ဒုးဒီး ယကဘၣ်အီၣ်လီၤက့လီၤနီၤ. ဒီးဖဲလီၤဒုးဒီး အဝဲဒုး ကွၢ်ဃီၤဝဲဒၣ်မိၤဆိဖါဖျိမဲာ်လီၤဒုးဒီး အဝဲတဲဝဲဒၣ်န့ၣ် တဲဒၣ်ဖိဒိၣ်ဧၢ, မ့ၢ်ယဲန့ၣ်ဒုးဂ့ၤလံတဲဝဲ, နမ့ၢ်အၢၣ်လီၤယၤလၢနကက့ၤန့ၣ်ဒုးဒီး တၢ်သနာ်က့သးအၢၣ်လီၤနၤက့လီၤ. ဒီးလၢဒူပူၤသဝီသ့ၣ်တဖၣ်န့ၣ်ဒီး ပှၤကဟဲက့ၤအိၣ်က့ၤဒၣ်ဝဲ, ဒီးသးတမၢသးဒံၣ်သးဖိသးဖိသးလံၤသ့ၣ်တဖၣ်န့ၣ်ဒုး တလဲၤလီၤဃုအီၣ်လီၤဆူးအီၣ်ဆၣ်အီၤတဂ့ၤ. ဒီးဖဲလီၤဒုးဒီး မိၤဆိဖါကဲတလီၤတံၢ်လံဧါ, ဖါတံၢ် မ့ၢ်လီၤတံၢ်န့ၣ်ဒုး သးကက့ၤလီၤ. တကးဒံးဘၣ်န့ၣ်ဒုး သးမ့ၢ်နၢ်ဟူဒီးလၢခံလၢလာ်န့ၣ်ဒုး နမ့ၢ်လဲၤလီၤအီၣ်တ့ၢ်အီၣ်ကလီၤတၢ်လၢဒူပူၤသဝီပူၤန့ၣ်ဒုး တၢ်သနာ်က့န့ၣ်ဒုးဒီး ကဟဲမၤတုၤလၢ နပှၢ်ဝဲဒီးဟးမုၢ်ဟးဖျိးဟးပြံဟးပြါလၢပှၤပှၢ်ဂုၤအဂၤယလီၤနီၤ. ဒီးဖဲလီၤဒုးဒီး မိၤဆိဖါအဖျိးန့ၣ်ဒုး တၢ်ဘူၣ်အီၤတလါယလီၤနီၤ. မ့မ့ၢ်လၢဖါတံၢ်ဖုတလံၤကွံာ်တဂၤန့ၣ်တခီဒုးဒီး အဝဲဒုးသ့ၣ်ညါဝဲဒၣ်လၢမိၤဆိတဂၤဒုးဒီး အတၢ်နၢၤအဃိန့ၣ်ဒုးဒီး အဝဲဒုးပျံၤတၢ်တစဲးယံၤနီၤ. ဒီးတကးဒံးဘၣ်န့ၣ်ဒုး မိၤဆိတဂၤဒုး တဲတၢ်ဒုးမၤတၢ်ဘၣ်ဖုး, ဒီးဖဲလီၤဒုးဒီး အဝဲဒုး ဒ်သိးဆီၣ်လီၤက့ၤသးန့ၣ်သုနီၤ. ဆီၣ်လီၤက့ၤသးလီၤဒုးဒီး အဝဲတဲဝဲဒၣ် တဲဒၣ်ဖိဒိၣ်တဲ, မ့ၢ်ကဲန့ၣ်ဒုဒီး ယအၢၣ်လီၤနၤဒုလီၤတံၢ်လံတဲဝဲ လၢခံလၢလာ်န့ၣ်ဒုဒီး သးဒံၣ်သးဖိသးဖိသးလံၤမ့ၢ်လဲၤဃုအီၣ်ဆၣ်ဒၣ်လဲာ်န့ၣ်ဒုဒီး သးတမၢလဲၤဃုအီၣ်ဆၣ်လၢဒူပူၤသဝီပူၤလၢၤဘၣ်နီၤ. ဒီးဖဲလီၤဒုဒီး မ့မ့ၢ်လၢမိၤဆိဖးဖျိးတခီဒီး အတၢ်တဲဝဲအီၤန့ၣ် မ့ၢ်ယဲန့ၣ်ဒုဂ့ၤလံ, သနာ်က့တခီဒီး အခံမံၤတမံၤန့ၣ်ဒု နကဘၣ်အၢၣ်လီၤယၤယလီၤ. တၢ်လၢနတၢ်လိၣ်တၢ်ကြီ အကစၢၢ်ခီၣ်ထံးကလိခီၣ်ထံးကျါန့ၣ်ဒုဒီး ပှၤဒူဖိသဝီဖိန့ၣ် မ့ၢ်ဟဲက့ၤအိၣ်ဒု ကဟးဃုအီၣ်ဝဲဒၣ်တၢ်ဒိးတၢ်လၣ်တကးဒံးဘၣ်န့ၣ် ထိၣ်ဖိလံၣ်ဖိကဟးဃုခးဝဲလီၤ. သနာ်က့တခီဒုဒီး ပှၤမ့ၢ်ဟဲဒု နတလိၣ်အီၣ်ဝဲ နတလိၣ်ဖီၣ်န့ၢ်ဆူၣ် ဟးဒုးကမၣ်ဝဲကျိၤဝဲကျဲ နတလိၣ်လိၣ်ကဲထီၣ်သးလၢ ဒ်သိးပှၤကူပှၤကညီလီၤဒုဒီး ဟးကွဲန့ၢ်လွဲန့ၢ်ပှၤညီတဂ့ၤ. ဒီးဖဲလီၤဒုဒီး မ့မ့ၢ်လၢဒ်သိး ဖါတံၢ်ဖုတဲာ်လံၤကွံာ်တၢ်န့ၣ်ခီဒီး အဝဲတဲဒၣ်အၢ တဲဝဲဒၣ် တလိၣ်ဘၣ်တဲ ဖိဒိၣ်တဲဝဲ ယအၢၣ်လီၤနၤခဲလၢာ်လံတဲဝဲ, ယတမၤစံၣ်မၤစိးဝဲသ့ၣ်တၢ်နီတမံၤမံၤဘၣ်. အဝဲသ့ၣ်ကဟဲက့ၤအိၣ်က့ၤဒၣ်ဝဲလၢအဒူအသဝီ တကးဒံးဘၣ်န့ၣ်ဒုဒီး လၢအဝဲသ့ၣ်ဘၣ်သးမၤဝဲန့ၣ် မၤဒၣ်ဝဲတဲ လၢဘၣ်သးအိၣ်ဝဲန့ၣ် အိၣ်ဒၣ်ဝဲနီၤတဲ. တၢ်တမၢသးဒံၣ်သးဖိသးဖိသးလံၤလဲၤမၤဘံဘူလဲၤမၤစိးဝဲသ့ၣ်အီၤနီတဂၤဂၤလီၤဘၣ်. သးအၢၣ်လီၤနၤလီၤတဲ. တၢ်မ့ၢ်လဲၤမၤစိး နမ့ၢ်နၢ်ဟူလၢခံလၢလာ်န့ၣ် နဟဲဝီစံၣ်က့ၤသးပှၢ်အံၤ သးစံၣ်ဒၣ်ဝဲတဲဝဲ. ပှၢ်ဖဲလီၤတုၤမ့ၢ်လၢအဝဲအၢၣ်ဝဲဒ်န့ၣ်လီၤဒီး မိၤဆိဖးဖျိးတခီဒီး အတၢ်တဲအီၤဂ့ၤလံ မ့ၢ်ယဲန့ၣ်တခီဒီး ခဲမုၢ်ဆ့ၣ်န့ၣ်ဒုဒီး သးကက့ၤက့ၤလီၤ. တမ့ၢ်သးဟဲအိၣ်မုာ်ယဲၢ်ဘၣ် နတၢ်လီၢ်တၢ်ကျဲဒု သးဝဲသနာ်က့အိၣ်လီၤသးဒူသးသဝီယလီၤ. သးကဘၣ်က့ၤသးဒူသးသဝီယလီၤ. သနာ်က့တခီဒုဒီး ခီဖျိနအၢၣ်လီၤယၤဒ်အဃိန့ၣ်ဒုဒီး ယသးမံလံ မိၤဆိဖးဖျိးန့ၣ်တဲအီၤန့ၣ်. ဒီးဖဲလီၤဒုဒီး တုၤမ့ၢ်လၢမိၤဆိဖးဖျိးတဲအီၤဒ်လီၤဒုဒီး ဖဲလီၤဒုဒီး အဝဲဒု ဖါတံၢ်တဂၤန့ၣ်ဒုဒီး အဝဲဒု ဒ်သိး အသးဒုတမုာ်ဒိၣ်ဒိၣ်ယဲၢ်ဘၣ်နီၤ. ဘၣ်မနုၤအဃိလဲၣ် ခီဖျိလၢတၢ်အဝဲဒု လဲၤလီၤဃုအီၣ်တၢ်ဒူသဝီတန့ၢ်ဘၣ်လီၤဒုဒီး ဘၣ်ဟးဃုအီၣ်ဝဲဆူးဆၣ်အီၣ်ကီတစဲး. သနာ်က့တခီဒီး ခီဖျိလၢအဝဲအၢၣ်လီၤဒၣ်မိၤဆိဖးဖျိးအဃိန့ၣ်ဒုဒီး အဝဲမၤတဘၣ်ယဲၢ်ဘၣ်နီၤ. ဒီးဖဲလီၤဒုဒီး အဝဲဒု ဖါတံၢ်ဖုတဲာ်လံၤကွံာ်တဂၤန့ၣ်တခီဒုဒီး အဝဲဒု တုၤမ့ၢ်လၢအဝဲအၢၣ်လီၤဒၣ်မိၤဆိဖးဖျိးဝံၤလီၤဒုဒီး အဝဲဒု က့ၤဝဲဒၣ်လၢပှၤသ့ၣ်ထူၣ်တခိၣ်န့ၣ် အဖီလာ်လီၤဒုဒီး က့ၤတလၢဝဲဒၣ်ပှၤသ့ၣ်ထူၣ်န့ၣ်သုနီၤ. က့ၤက့ၤက့ၤလီၤဒုဒီး တၢ်န့ၣ်ဒုလီၤမၢ်ယလီၤဒီး နီၢ်ဖုၣ်နီၢ်ဆံးယၤလီၤဒု ဖဲလီၤဒု မိၤဆိဖးဖျိးဒုကွၢ်ထံက့ၤလီၤယဲၢ်ဘၣ်နီၤ. ဒီးဖဲလီၤဒု အတၢ်န့ၣ်ဟးလီၤမၢ်လီၤဒု မိၤဆိဖးဖျိး တုၤမ့ၢ်လၢမုၢ်ဝါလီၤဒုဒီး အဝဲကွဲထီၣ်လီၤက့ၤသးလီၤဖါတံၢ်တဂၤန့ၣ် တဲဒၣ်ဖါတံၢ်ဧၢတဲ အံၤနနၢ်ဟူလီၤမ့ၢ်ဧါ တဲဝဲ သနာ်က့လၢခံလၢလာ်န့ၣ်ဒုဒီး တၢ်မ့ၢ်ကဲထီၣ်ဒီးသးတမံၤတမံၤန့ၣ် လဲၤလီၤလၢယအိၣ်တထံၣ်တဲဝဲ ယကဟဲမၤစၢၤနၤဒံးကိၢ်တဂ့ၤနီၤ. ဒီးဖဲလီၤဒုဒီး မ့မ့ၢ်လၢဖါတံၢ်တဂၤန့ၣ်ခီဒီး အတၢ်တဲဝဲန့ၣ် ယနၢ်ဟူကၠီကဒီးလီၤဖိဒိၣ် သနာ်က့တခီဒုဒီးတဲဝဲ ဒ်သိးဝဲအၢၣ်လီၤဝဲအသိးန့ၣ်ဒု မ့ၢ်တမၤလၢပှဲၤဘၣ်ဒုဒီး နဟဲဝီစံၣ်ဂ့ၤတကမၣ်လီၤဘၣ်လၢခံတဘျီဒု တဲဝဲဒၣ်အဃိန့ၣ်သု တဲဝဲ တလိၣ်ကိၢ်ဘၣ်. သနာ်က့တခီဒုဒီး နမ့ၢ်က့ၤလီၤဒုဒီး နဟးတဲက့ၤဝဲဒၣ်နဒူပူၤသဝီပူၤလၢဟးစံၣ်မှံဟးအိၣ်ဖျိးလၢ ပှၤဒူပှၤသဝီသ့ၣ်တဖၣ်န့ၣ်သုနီၤ ဒီးကဟဲက့ၤအိၣ်က့ၤဝဲဒၣ်ဝဲဒၣ်လၢအဒူအသဝီန့ၣ်. ဒီးမ့မ့ၢ်လၢမိၤဆိဖးဖျိးန့ၣ်ဒု အဝဲတဲဒၣ်ဖါတံၢ်တဂၤန့ၣ်ဝံၤလီၤဒီး ဖဲလီၤဒုဒီး အတၢ်န့ၣ်ခံဂၤန့ၣ်ဒု မံဘၣ်ညီသးယလီၤနီၤ. မံဘၣ်သးလီၤဒုဒီး အဝဲနီၣ်ထီၣ်ဝဲဒၣ်ဒီးမုၢ်ဆဲးလီၤဘၣ်ညီယလီၤ. တုၤမုၢ်ဆဲးဘၣ်လီၤဒီး ဖဲလီၤဒုဒီး အဝဲသ့ၣ်တဲထီၣ်သးန့ၣ် တဲဒၣ်အံၤဒုဒီး ပတလိၣ်ဖီတ့ၢ်လီၤလၢၤဘၣ် ပကက့ၤလီၤအီၣ်ညီမ့ၤလၢဒူပူၤသဝီဝဲယလီၤနီၤ. ဒီးဖဲလီၤဒုဒီး ခံဂၤန့ၣ်ဒု ကၠီထီၣ်ဝဲဒၣ်ကပၢၤနီၣ်တိတကျ့ကျ့တကျ့ကျ့လီၤဒီး ပှံထီၣ်ဝဲလီၤဒီး က့ၤဒီးဝဲဒၣ်န့ၣ် က့ၤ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 လီၤဒီး က့ၤပဃးဒီးဝဲဒၣ်လ့ကပူၤလ့ကပၤန့ၣ်သုနီၤ. က့ၤပဃိက့ၤပဃးလ့ကပူၤလ့ကပၤလီၤဒုဒီး အတၢ်န့ၣ်ဒု က့ၤက့ၤက့ၤလီၤဒီး အတၢ်န့ၣ်က့ၤတုၤဒီးဝဲဒၣ်လၢဟံၣ်န့ၣ်တဘျီဒီး က့ၤတုၤအီၤလၢသဝီပူၤတဘျီဒီး ဖဲလီၤဒုဒီး မ့မ့ၢ်လၢဖါတံၢ်တဂၤန့ၣ်တခီဒုဒီး က့ၤတုၤလီၤဒီး ဖီတ့ၢ်အီၣ်ကကနၤနၤယလီၤ. ဖီတ့ၢ်အီၣ်ဝံၤလီၤဒု အီၣ်မ့ၤအီထံဝံၤဒီး တၢ်န့ၣ်မုၢ်ဘၣ်ညီန့ၢ်အီၤယလီၤနီၤ. မုၢ်ဘၣ်လီၤဒီး ဖဲလီၤဖါတံၢ်တဂၤန့ၣ်ဒု ဘၣ်သးက့ၤဝဲဒၣ်လၢအမါအိၣ်န့ၣ်သုနီၤ. အဝဲတဲဖိဒိၣ် တၢ်နၤညါပက့ၤလီၤဧါ. ဒီးဖဲလီၤဒုဒီး မ့မ့ၢ်လၢမိၤဆိဖးဖျိးတခီဒီး တၢ်တဲအီၤဒီး ဖါတံၢ်ပက့ၤညီခဲမုၢ်ဆ့ၣ်ယါ. ဘၣ်မနုၤအဃိလဲၣ် ပဘၣ်ပျံၤဘၣ်ဖုးတၢ်တအိၣ်လီၤယဘၣ်. သနာ်က့တခီဒီး ပကမံဘျဲက့ၤတစဲးယါနီၤ. ဒီးဖဲလီၤဒုဒီး အဝဲဆိကမိၣ်မ့ၢ်ဒီးမ့ၢ်ဒီးက့ၤ ဘၣ်မနုၤအဃိလဲၣ် တၢ်မိၤဆိဖးဖျိးဒုဒီး လဲၤတၢ်နံၤသီပှဲၤဟီဒု တမ့ၢ်လၢမံဘၣ်လၢအဘျဲအီၤတအိၣ်နီတနၤနၤယဘၣ်အဃိန့ၣ်ဒု ဖဲလီၤဒု အဝဲသ့ၣ်ခံဂၤဒု အီၣ်မ့ၤအီထံဝံၤလီၤဒီး မံဝဲဒၣ်န့ၣ် မံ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 တုၤလီၤ မုၢ်ဝါထီၣ်န့ၣ်နီၤ. မုၢ်ဝါထီၣ်ဆီဂ့ၤထၢၣ်အိၣ်အိၣ်ဝဲဒၣ်ဆ့ၣ်န့ၣ်သုနီၤ. သနာ်က့ခီဒုဒီး မ့မ့ၢ်အဝဲသ့ၣ်ဒူသဝီဆီတအိၣ်အိၣ်သီၣ်လၢၤဘၣ်. သနာ်က့လၢပှၢ်န့ၣ် ဆီမံၤန့ၣ်ဂ့ၤထၢၣ်အိၣ်အိၣ်သီၣ်န့ၣ်သု ဒီးတၢ်တဲအပိၢ်န့ၣ်ဘၣ်ဒီးအဒူသဝီန့ၣ်ဒု အဒၣ်ဆီမံၤအိၣ်အိၣ်သ့ၣ်အဃူက့လီၤနီၤ. ဒီးဖဲလီၤဒုး အဝဲသ့ၣ်နၢ်ဟူဝဲဆီမံၤဂဲၤထၢၣ်အိၣ်အိၣ်လီၤဒုးဒီး ဖဲလီၤဒုး သ့ၣ်ညါဒၣ်မုၢ်န့ၣ် ဘူးထီၣ်ကဝါလၢအဃိန့ၣ်ဒုး ဂဲၤထၢၣ်ဖီတ့အီၤလီၤဒုးဒီး အဝဲအီၣ်မ့ၤအီထံလီၤဒုး ဖဲလီၤဒုးခံဂၤန့ၣ်ဒုး ပိာ်သးခံလီၤ အဝဲတဲဒၣ်န့ၣ် အံၤဒုးဒီးပကက့ၤလီၤ တဲဝဲ. ဒီးဖဲလီၤဒုးဒီး အဝဲသ့ၣ်ခံဂၤန့ၣ် ပိာ်သးခံဒီး အဝဲဟဲက့ၤဝဲဒၣ်န့ၣ် ဟဲက့ၤ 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 ပှၤတၢ်န့ၣ်ဒုး လၢထံၣ်ဒီးခီၣ်ထံးသူလ့သူလ့န့ၣ် ပိာ်ထီၣ်ကျဲလံ ဟဲက့ၤ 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 အတၢ်န့ၣ်တုၤဒီးလၢမုၢ်နၤယိၤထီၣ်တစဲးညါနီၤ. ဘၣ်မနုၤအဃိလဲၣ် အဝဲဟဲက့ၤတၢ်တဘျီန့ၣ်ဒုး တၢ်အဝဲဟဲက့ၤတကုာ်အိၣ်ဘှံးနီၤ ဟဲက့ၤတကုာ်အိၣ်ဘှံးအဃိန့ၣ်ဒုး အတၢ်န့ၣ် မုၢ်ဟါယိၤထီၣ်ဖးဒိၣ်မး အဝဲဟဲက့ၤတုၤဝဲဒၣ်လၢ ဖါတံၢ်တဂၤန့ၣ် အမါဟံၣ်န့ၣ်သုနီၤ. တုၤမ့ၢ်အဝဲဟဲက့ၤတုၤဖဲဖဲန့ၣ်ဘျီဒုဒီး မ့မ့ၢ်ဖါတံၢ်တဂၤန့ၣ်ဒုး အဝဲက့ၤဝဲဒၣ်လၢအဟံၣ်န့ၣ် က့ၤလီၤဒုး ဖဲလီၤဒုး အဝဲကွဲအိၣ်သီကိးဝဲဒၣ်မိၤဆိဖါဖျိးန့ၣ် တဲအဖိဒိၣ်တဲ တလဲၤဟးလီၤယဟံၣ်ဧါနီၤ. မိၤဆိဖါဖျိးတခီဒုး အတၢ်တဲဝဲန့ၣ် ဒီးဘၣ်က့ၤမံညီဒၣ်လၢတဝီသးပှၢ်ဟံၣ်ဧါသု တဲဖါတံၢ်တဲ, သနာ်က့ပကထံၣ်လိာ်သးလၢခံဧါနီၤ. ဒီးဖဲလီၤဒုး အဝဲသ့ၣ်ခံဂၤန့ၣ်ဒုး ခွဲးလီၤက့ၤသးလီၤဒုး အဝဲတဂၤက့ၤမံဝဲဒၣ်တဝီသးပှၢ်ဟံၣ် အဝဲတဂၤက့ၤမံဝဲဒၣ်လၢအကစၢ်မါဟံၣ်န့ၣ်သုနီၤ. ဒီးဖဲလီၤဒုးဒီး မ့မ့ၢ်တဝီသးပှၢ်တခီဒီး ထံၣ်လီၤဝဲဒၣ်မိၤဆိဖါဖျိးဟဲက့ၤတုၤလီၤဒုး အဝဲသံကွၢ်သံဒိးဝဲဒၣ်န့ၣ် ဘၣ်သးသ့ၣ်ညါသံကွၢ်ဝဲဒၣ်န့ၣ်. ဒီးဖဲလီၤဒုးဒီး အဝဲတဲဝဲဒၣ်န့ၣ် ဒီးဖိဒိၣ်တဲ မၤသးကၢ်လီၤတဲဝဲ နဲပှၤဒူပှၤသဝီတဖျၢၣ်အံၤ. ဒီးဖဲလီၤဒုးဒီး မ့မ့ၢ်လၢမိၤဆိဖါဖျိးတခီဒီး အဝဲတဲဒၣ်တဝီသးပှၢ်န့ၣ် ဖါတံၢ်ဧၢ တဲတဘျီညါဒုး က့ၤအိၣ်ဝဲတဘူၣ်လံတဲ ဘၣ်မနုၤအဃိလဲၣ်န့ၣ် တၢ်လၢတၢ်ဟဲလီၤအီၣ်ဒၣ်အဒူအသဝီတၢ်လူၢ်န့ၣ်ဒုးဒီး ကဲဒၣ်တၢ်လ့ကြီကြၢ်လီၤတဲဝဲ. သနာ်က့ခဲခါဒုးဒီး အကစူၤကစၢ်ဒီးအၢၣ်လီၤသးလံတဲဝဲ ဒ်သိးထဲလီၤအီၣ်လီၤတၢ်ဘၣ်န့ၣ်. အီ တဲဒၣ်ဖိဒိၣ်တဲ နမၤခုၣ်လီၤန့ၢ်သ့ၣ်ဒူသဝီယါန့ၣ်ဒုး လၢပှၤဂုၤပှၤဂၤသ့ၣ်တဖၣ်မ့ၢ်သ့ၣ်ညါဒုး ကသးခုကစံးဘျုးနၤဖးဒိၣ်တဲဝဲ. ဒီးဖဲလီၤဒုးဒီး မ့မ့ၢ်လၢ တၢ်တဲအပိၢ်န့ၣ်ဒုး မိၤဆိဖါဖျိးတခီဒီး အဝဲတဲအၢ တဲဒၣ် တၢ်လၢသးဝဲသးမူဒါအိၣ်ဒ်န့ၣ်အသိးန့ၣ်ဒုးဒီး သးမၤဒ်န့ၣ်လီၤမး ဖါတံၢ်တဲဝဲ. ဒီးဖဲလီၤဒုးဒီး အဝဲသ့ၣ်တဲဝဲဒၣ်န့ၣ် တဲတဲလီၤဒုးဒီး တၢ်န့ၣ်ဒုး မ့မ့ၢ်လၢဖါတံၢ်တဂၤန့ၣ် ဖါတံၢ်တဝီသးပှၢ်န့ၣ်သုနီၤ တၢ်မုၢ်ဟါယီၤထီၣ်ကဲးကဲးလံလီၤဒုး အဝဲသံကွၢ်ဒၣ်မိၤဆိဖါဖျိးန့ၣ် တဲတဲဒၣ်အါ ဖိဒိၣ်ဒီး သးဟဲက့ၤဒီး မုၢ်ခံးတၢ်နးအဃိန့ၣ်ဒုး တဲဃုဖီတၢ်ဂုၤဂၤလီၤတဘၣ်လီၤဘၣ်နီၤ. အဃိန့ၣ် ပကအီၣ်မ့ၤဆိလီၤမိၢ်ဂ့ၤ တိၢ်တၢ်ဒီချီယါကဲလံ. တဘျီဒုးဒီး ဖဲလီၤဒုး အဝဲပာ်န့ၢ်ဝဲဒၣ်မိၤဆိဖါဖျိးလီၤဒုး မိၤဆိဖါဖျိးအီၣ်ဝံၤအီၣ်ဝံၤလီၤဒုး အိၣ်ဘှံးအိၣ်သါလီၤဒုး အမံဘၣ်ဝဲတသးယံာ်လီၤနီၤ. မ့မ့ၢ်လၢဖါတံၢ်တဂၤန့ၣ်ဒုးဒီး အဝဲဒုးတုၤမ့ၢ်လၢအဝဲသ့ၣ် မံဂဲၤထၢၣ်မုၢ်ဝါလီၤဒုး မိၤဆိဖါဖျိးတခီဒုးဒီး အတၢ်န့ၣ်ဒုး တဲဝဲဒၣ်တဝီသးပှၢ်န့ၣ် ဖါတံၢ်ဧၢ တဲသးကဘၣ်က့ၤဒီးလၢသးသဝီလီၤတဲ ဘၣ်မနုၤအဃိလဲၣ် သးပၢ်ဒုးဘၣ်သ့ၣ်ဒီး ခိးကွၢ်လၢ်ဘၣ်သးခိၣ်လံနီၤ. အဃိန့ၣ် သးကက့ၤဆိတထံၣ်ဧါ. ဒီးဖဲလီၤဒုးဒီး မ့မ့ၢ်လၢတဝီသးပှၢ်တခီ စံးဘျုးစံးဖှိၣ်လီၤဒုးဒီး မိၤဆိဖါဖျိးဒုးက့ၤဝဲဒၣ်န့ၣ် မ့မ့ၢ်လၢဖါတံၢ်တဂၤန့ၣ်တခီဒုး အဝဲဒုး ခီဖျိလၢအဒူအသဝီမုာ်ထီၣ်လံအဃိန့ၣ်သု တဘျီဒုးဒီး ဖဲလီၤဒုး အဝဲနၢ်ဟူဝဲဒၣ် ဒ်သိးအဒူအသဝီသ့ၣ်တဖၣ်န့ၣ် လဲၤစံၣ်အိၣ်ဖဲတၢ်လီၢ်ဝဲန့ၣ် တၢ်လီၢ်ဝဲန့ၣ် အဝဲဒုးဟးဃုကိးအံၤဝဲဒၣ်လံ တဘျီဒုး ဟးဃုကိးအံၤလီၤ ဟးတဲလီၤဒုးဒီး ဖဲလီၤဒုးဒီး အတၢ်န့ၣ်ဒုး လၢခံဘျီတၢ်တဲအပိၢ်န့ၣ်ဒုးဒီး အဒူအသဝီတဖျၢၣ်န့ၣ်ဒုး က့ၤအိၣ်သူၣ်လီၤကဒါလီၤသးဖဲ အဒူအသဝီလီၤဒုးဒီး အတၢ်န့ၣ်ဒုး တဘၣ်ပျံၤတဘၣ်ဖုးလီၤယံၢ်ဘၣ်နီၤ တၢ်တဟဲအီၣ်တ့ၢ်ဟဲအီၣ်ကလီတၢ်ယံၢ်ဘၣ်. ဒီးဖါတံၢ်တဂၤန့ၣ် သနာ်က့လၢခံလီၤဒုးဒီး အဝဲက့ၤအိၣ်က့ၤဖဲအဒူအသဝီယံၢ်လီၤနီၤ. ဒီးမ့မ့ၢ်လၢမိၤဆိဖါဖျိးတခီဒုးဒီး အဝဲဒုးက့ၤတုၤလီၤဝဲဒၣ်လၢအဒူအသဝီန့ၣ် က့ၤတုၤဝဲဒၣ်အဒူအသဝီတဘျီဒီး အပၢ်သနာ်က့ခိးကွၢ်လၢ်ဝဲဒၣ်အခိၣ်န့ၣ် လဲၤကိးန့ၣ် မ့ၢ်ဖိတဂၤဒုးမၤတၢ်နၢၤဧါ, ယဖိတဂၤဒုးမ့ၢ်အဝဲဒုး တၢ်အီၣ်ဧါ, ပှၤအဝဲသူၣ်ကိၢ်သးဂီၤဝဲယဲလၢအကျီအကျါန့ၣ်, သနာ်က့တုၤမ့ၢ်လၢအဖိန့ၣ်က့ၤတုၤလီၤဒုးဒီး အဝဲသူၣ်ခုသးခုဒီးယဲလီၤနီၤ. ဒီးဖဲလီၤဒုးဒီး ဒီဖိပၢ်ဒီဖိမိၢ်တကျါန့ၣ် ဆ့ၣ်နီၤတဲအိၣ်သကိးဝဲဒၣ်န့ၣ်, ဒီးဖဲလီၤဒုးဒီး မ့မ့ၢ်လၢအပၢ်ဒုးတၢ်နာ်အီၤလၢပှဲၤယဲနီၤ. အတၢ်နာ်အီၤလၢပှဲၤအဃိန့ၣ်ဒီး ဖဲလီၤဒုးအပၢ်န့ၣ် တစးထံစးကီၢ်တၢ်အါအါဂီၢ်ဂီၢ်ယဲဘၣ်. အပၢ်တဲအီၤ ကနၤလီၤမ့ၢ်ဧါ ဖိခွါ, ကနၤလီၤ ပၢ်တဲဝဲ, ပၢ်ဒုးနာ်အီၤနၤ, ဒီးတကးဒံးဘၣ်န့ၣ်ဒုးဒီး ပၢ်ဒုးတၢ်ခဲလၢာ်န့ၣ်ဒုးဒီး ပၢ်ဒုးသ့ၣ်ညါဒၣ်လၢနမၤတၢ်ခဲလၢာ်န့ၣ် အနၢၤအဃိန့ၣ်ဒုးဒီး ပၢ်ဒုးဘၣ်ကိၢ်ဘၣ်ဂီၤလၢနဂီၢ်ယဲဘၣ်နီၤ. ဒီးဖဲလီၤဒုးဒီး ဒီဖိမိၢ်ဒီဖိပၢ်တကျါန့ၣ် တဲအိၣ်သကိးဝဲဒၣ်န့ၣ် တၢ်တနၤန့ၣ် တဲတဲတဲဆၢကတီၢ်ဘၣ်ဒီးလၢအဝဲမံလီၤဒီးမံဝဲဒၣ်န့ၣ်, မံဂဲၤထၢၣ်ဂီၤခီလီၤဒီး ပှၤမ့မ့ၢ်လၢမိၤဆိဖါကစၢၢ်န့ၣ်ဒုး အဝဲဒုး တၢ်ဖဲသဝီတဖျၢၣ်န့ၣ် ပဝဲကဲပှၤသးပှၢ်တဂၤယဲနီၤ, တဝီသးပှၢ်တဂၤယဲအဃိန့ၣ်ဒုးဒီး ဖဲလီၤဒုး အဝဲဒုးတဲဝဲဒၣ်အဖိခွါန့ၣ် တဲဒၣ်ဖိခွါဧၢ တဲဝဲ အံၤဒုးဒီး တၢ်တတီၤအံၤဒုး လၢပှၤဒူပှၤသဝီဒုး မ့ၢ်ခုၣ်လီၤ မ့ၢ်က့ၤဘၣ်လီၤဒုးဒီး တလိၣ်လဲၤတလိၣ်က့ၤလီၤဘၣ်. ဒီးတကးဒံးဘၣ်န့ၣ်ဒုး တၢ်တနံၣ်ညါဒုး ဘၣ်ဖဲးအီၤဒီးဃုာ်အသးနီၤ. ဒီးဖဲလီၤဒုး အဖိခွါတခီဒီး အတၢ်တဲဝဲန့ၣ် ဒီးပၢ်လိၣ်ဝဲလဲၣ် မ့ၢ်ဘၣ်ဖဲးအီၤဃုာ်ဒီးပဖဲးဒီးယၤနီၤ. တၢ်လၢဖဲးအီၤသ့ဖဲးအီၤဃုာ် တမ့ၢ်တၢ်ဂ့ၢ်ရ့ဒိၣ်ဧါတဲဝဲ, တၢ်ဂ့ၢ်လၢဒ်သိး ပမၤအီၣ်လံာ်မၤအီၣ်လီၤလီၤမးနီၤ. ဘၣ်မနုၤအဃိလဲၣ် လၢညါပနီၢ်ဆံးဆံးခါသ့ၣ် လုၢ်အီၣ်ပှၤတၢ်ဖဲးအီၤသ့ဖဲးအီၤဃုာ်ဒီးတဲဝဲဒၣ်ပၢ်, ခဲခါဒုးဒီး ပမၤလုၢ်အီၣ်က့ၤနၤဒုး တမ့ၢ်တၢ်ဂ့ၢ်ကီဘၣ်. ဒီးဖိခွါန့ၣ်မ့ၢ်ဝဲဒၣ်သးဆါအံၤလီၤနီၤ. ဒီးဖဲလီၤဒီဖိပၢ်တကျါန့ၣ်ဒုးဒီး အဝဲဒုး အိၣ်ဂ့ၤဝဲဒၣ်ဖဲအဒိသဝီန့ၣ်သုနီၤ. အိၣ်ဂ့ၤဒီးဖဲအဒိအသဝီန့ၣ်ဒုးဒီး တၢ်န့ၣ်ဒုးထီၣ်ဘးဒီးဝဲဒၣ်လၢ 2 လါ 3 လါန့ၣ်နၤဧၢ. ထီၣ်ဘး 2 လါ 3 လါဒီး ဆၢကတီၢ်ဘၣ်ဒီးလၢပှၤဖဲးဒီး ဆိကမိၣ်ဝဲကလဲၤဖဲးဒီးနၤ. ဘၣ်မနုၤအဃိလဲၣ် မိဆိဖါကစၢၢ်သနာ်က့ တၢ်သးပှၢ်ဖးဒိၣ်ယဲလံနီၤ. သးပှၢ်ဖးဒိၣ်သနာ်က့ဒုး လဲၤကဲဒံး မၤကဲဒံး ပှၤလၢညါဒုး ကဲဒၣ်ဘၣ်မနုၤအဃိလဲၣ် အီၣ်ဘၣ်အီဘၣ်အီၤဒုး ဒ်သိး ကဲဂံၢ်ကဲဘါအံၤလီၤမးနီၤ. ဒီးအဃိန့ၣ် တၢ်အိၣ်ဆူၣ်အိၣ်ချ့အီၤဒီးဂ့ၤဒံးက့ၤ သးပှၢ်သနာ်က့မၤဖျါဒ်သိးပှၤသူၣ်ဖှံသးဖှံအဃိန့ၣ်ဒုးဒီး ဖဲလီၤဒုးဖဲးကဲလဲၤကဲဒံးန့ၣ်သုနီၤ. သနာ်က့တခီဒုး မ့မ့ၢ်လၢ အဖိခွါတခီဒုးဒီး တၢ်န့ၣ်ဒုးအိၣ်ဝဲဒၣ်တၢ်ထီၣ်ဘး 2 လါ 3 လါဒုး ကလဲၤဖဲးဝဲန့ၣ်သု စ့းကူဒၣ် စ့းကူဝဲဒၣ်လၢကလဲၤဖဲးဝဲဒီး တၢ်န့ၣ်ဒုး အိၣ်ဝဲလၢပှၤဒူပှၤသဝီဒီးလၢအဂၤတတဝီန့ၣ်နၤ, အတၢ်တတဝီန့ၣ် ကဲဒၣ်ဝဲလီၤ. တၢ်တတဝီန့ၣ်ဒုး တမ့ၢ်သဝီဖိတဝီဆံးဆံးဘၣ်. ဒီးဝ့ၢ်တဝ့ၢ်န့ၣ်ဒုး အဝဲဒုးမံၤဟူသၣ်ဖျါဝဲဒၣ်လၢ ဒ်သိးတၢ်ဟဲအီၣ်ဒၣ်နီၤ, တၢ်ဟဲအီၣ်ဒၣ် တၢ်ဟဲဖီၣ်အီၣ်သံသိတမူဒံးဒၣ်လီၤနၤ, ဒ်သိးဒီတကံၢ်ဒီတကးဟဲအီၣ်ဒၣ်န့ၣ်သုနီၤ. ဒီးဖဲလီၤဒုးဒီး မ့မ့ၢ်လၢ ဝ့ၢ်တဝ့ၢ်န့ၣ်ဒုးဒီး တၢ်ဟဲအီၣ်တုၢ်ဟဲအီၣ်ကျီၤဒၣ် တၢ်ဝံတၢ်နါသ့ၣ်တဖၣ်န့ၣ် ဟဲအီၣ်တုၢ်ဟဲအီၣ်ကျီၤဒၣ်န့ၣ် တုၤဒၣ်လဲာ်ဝ့ၢ်န့ၣ်ဒုးဒီး အဝဲတကဲထီၣ်လၢအလၢဝ့ၢ်ဘၣ်. ဝ့ၢ်တဝ့ၢ်န့ၣ်ဒုးဒီး ပှၤဟံၣ်ဒိၣ်ကျိၤထီသနာ်က့ ပှၤဟံၣ်သ့ၣ်တဖၣ်န့ၣ်ဒုးဒီး တၢ်တဲအပိၢ်န့ၣ် ဒ်သိးဖျါဃးဃဲးဒီးကၠီလံနီၤ. ဒီးဖဲလီၤဒုးဒီး ပှၤအါဒံအါဂၤန့ၣ် ဝ့ၢ်တဝ့ၢ်န့ၣ်ဒုး တၢ်တဲအပိၢ်န့ၣ်ဒုး ဘၣ်ဒီး ပှၤဟးမုၢ်ဟးဖျိးဟးပြံဟးပြါတဖၣ်ယံာ်ယံာ်လံနီၤ. ဒီးဖဲလီၤဒုးဒီး ပှၤဝဲအီၤဒုး တုၤမ့ၢ်လၢပှၤတနီၤနီၤထံၣ်သ့ၣ်ညါဝဲဒၣ်လၢမိဆိဖါဟးဖျိးန့ၣ်ဒုးဒီး အဝဲဒုးမ့ၢ်မိဆိလၢအဂ့ၤ မိဆိလၢအဒူ မိဆိလၢအမၢၤ တကးဒံးဘၣ်န့ၣ် ဒီဖိပၢ်ခံဂၤန့ၣ်ဒုး မ့ၢ်မိဆိလၢအဝဲနၢၤတၢ်ခဲလၢာ်အဃိန့ၣ်ဒုး ပှၤတနီၤနီၤဒီး ပှၤတဲဒၣ်ဒ်သိး ပှၤတနီၤန့ၣ် တစဲးန့ၣ် မၤခံစဲးန့ၣ်သုနီၤ. ဒီးတုၤမ့ၢ်လၢအဝဲထံၣ်ဝဲဒၣ်ဝ့ၢ်တဝ့ၢ်န့ၣ်ဒုး တၢ်ဟဲအီၣ်တုၢ်ဟဲအီၣ်ကျီၤဒၣ် တၢ်ဝံတၢ်နါဟဲလီၤ ဒ်သိးဒီတကံၢ်ဒီတကးသ့ၣ်အီၤဒီး ဟဲလီၤအဃိန့ၣ်ဒုး ဖဲလီၤဒုး ပှၤဒံအါဂၤထံၣ်ကၠိကွၢ်ကၠိ ထံၣ်သ့ၣ်ညါအဃိန့ၣ်ဒုးဒီး တုၤမ့ၢ်လၢပှၤနၢ်ဟူဒၣ်မိဆိဖါဖျိး မိဆိဖါကစၢၢ်န့ၣ် မ့ၢ်ပှၤလၢအမၢၤအဃိန့ၣ်ဒုးဒီး ပှၤတၢ်တဘျီန့ၣ်ဒုးဒီး ပှၤဟဲဝဲလၢမိဆိဖါဖျိးဖါကစၢၢ်အိၣ်န့ၣ်နီၤ. ပှၤဟဲဝဲဒၣ်မိဆိဖါဖျိးဖါကစၢၢ်အိၣ်လီၤဒုးဒီး ဖဲလီၤဒုးဒီး ပှၤဟဲပှၤသ့ၣ်ညါဧါ. ဘၣ်မနုၤအဃိလဲၣ် အဝဲသ့ၣ်ခံဂၤဒီဖိပၢ်န့ၣ်ဒုးဒီး အဝဲမံၤဒိၣ်ထီၣ်လံနီၤ. ဖဲကီၢ်တကီၢ်န့ၣ်အပူၤန့ၣ်ဒုး အဝဲမံၤဒိၣ်ထီၣ်ဘျီဒုးဒီး ဖဲလီၤဒုးဒီး ပှၤဟဲဝဲဒၣ်လၢအအိၣ်န့ၣ် ပှၤဝ့ၢ်ဖိတဂၤန့ၣ်ဒီး ဟဲဝဲဒၣ်လၢအအိၣ်န့ၣ် ပှၤဝ့ၢ်ဖိတဂၤန့ၣ်ဒုး ဟးမုၢ်ဟးဖျိး တၢ်န့ၣ်ထီၣ်ဘးဝဲဒၣ်လၢတဖးယံၤဖိယဲလံဘၣ်ဒီး တၢ်တဲအပိၢ်န့ၣ်ဒုး သနာ်က့အီၤဒုးဒီး ဟးဃုဝဲဒၣ်တရူးသရၣ်တဘၣ်ဘၣ်အဃိန့ၣ်ဒုး တုၤမ့ၢ်လၢခံလီၤမး အဝဲနၢ်ဟူဝဲဒၣ်မိဆိဖါဖျိး မိဆိဖါကစၢၢ်အဃိန့ၣ်ဒုး ဖဲလီၤဒုး အဝဲဟဲဝဲဒၣ်လၢမိဆိခံဂၤန့ၣ် ဒီဖိပၢ်ခံဂၤန့ၣ် အိၣ်န့ၣ်သုနီၤ. ဟဲလီၤဒုးဒီး တၢ်န့ၣ် ဟဲပှၤဟဲနဲၣ်ပၠးန့ၣ် ဟဲတုၤဝဲဖဲသဝီဖိၣ်ဃဲန့ၣ်သုနီၤ. သဝီဖိၣ်ဃဲဖျၢၣ်န့ၣ်ဒုး တၢ်တဲအပိၢ်န့ၣ် သဝီဖိၣ်ဃဲဖးဒိၣ်ယဲလံ. သဝီဖိၣ်ဃဲန့ၣ်ဒုး လဲၤထီၣ်လဲၤထီထီၣ်ဖးအါလံ စးထီၣ်ဖဲမိဆိဖါကစၢၢ်ပၢန့ၣ်ဒုး အတၢ်န့ၣ်ဒိၣ်ထီၣ်ဖးဒိၣ်လံ လဲၤထီၣ်လဲၤထီဒီးဖးအါလံနီၤ. သနာ်က့တခီဒီး တၢ်မၤအီၣ်တံၢ်မဲာ်အီၣ်ဃုာ်ဒုး တလီၤမၢ်န့ၢ်သ့ဘၣ်. ဒီးဖဲလီၤဒုးဒီး တုၤမ့ၢ်လၢပှၤဟဲတမှံၤဝဲဒၣ်ခံဂၤသၢဂၤန့ၣ် ဟဲလီၤဒုး ပှၤဟဲတုၤဝဲဖဲသဝီတဖျၢၣ်န့ၣ် သဝီဖိၣ်ဃဲန့ၣ် ပှၤဟဲသံကွၢ်ဝဲဒၣ်န့ၣ်ဒီး အံၤဒုး ဒိၣ်မုၢ်ဝါဒိၣ်ဖုဘှၢ်သ့ၣ်ဧၢ, သုဒူသုသဝီဒုး တၢ်လၢပှၤကိးဒၣ်မိဆိဖါကစၢၢ် မိဆိဖါကစၢၢ်န့ၣ်ဒုး မ့ၢ်ဟံၣ်အဃီအိၣ်ယဖဲလဲၣ်နၤ. ပှၤဖဲလီၤဒုးဒီး တၢ်မိဆိဖါကစၢၢ်တဘျီ မံၤဒိၣ်ထီၣ် သးတုၤထီၣ်ဒုး လိၣ်တဲလီၤလဲၣ် ဖဲထံကီၢ်တဘ့ၣ်န့ၣ်အပူၤန့ၣ်ဒုး ဒီဖိပၢ်ခံဂၤန့ၣ်ဒုး အဝဲဒုးပှၤသ့ၣ်ညါအီၤဒုး ဘူးကကိးတဝီဒဲးဟီ ဒီးတကးဒံးဘၣ်န့ၣ်ဒုးဒီး အဝဲမ့ၢ်ပှၤလၢအဒူအဖျဲးနၢၤတၢ်န့ၣ်သုနီၤ. ဒီးဖဲလီၤဒုးဒီး အဝဲဟဲကၢ်လီၤဒုး ပှၤတဲဝဲန့ၣ် လၢတၢ်လူၢ်ခိၣ်န့ၣ်မးနီၤ ကဲဒၣ်မိဆိ ဖိဖးကစၢၢ် ဟံၣ်ဖိဃီဖိ ဟံၣ်ဒူၣ်ဃီဒူၣ်ဟံၣ်လီၤ. တၢ်ဝဲန့ၣ်ဒုး ပှၤဖဲလီၤဒုးဒီး မ့မ့ၢ်လၢ ပှၤဟဲတမှံၤခံဂၤသၢဂၤန့ၣ်တခီဒီး အဝဲတဲဒၣ် မ့ၢ်ယဲန့ၣ်ဒုး သုလဲၤနဲၣ်ပှၤကသ့ဧါ, ဒီးလဲၤသ့ဝဲတဲ. ပှၤဖဲလီၤဒုးဒီး ပှၤလဲၤနဲၣ်ဝဲန့ၣ် ပှၤလဲၤလီၤဒုး ပှၤလဲၤတုၤဝဲဒၣ်လၢ မိၤဆိဖးကစၢၢ်ဟံၣ်ခီၣ်ထံးန့ၣ် ပှၤလဲၤတုၤလီၤဒုး ဖဲလီၤဒုး မ့မ့ၢ်လၢသဝီကစၢ်တခီဒီး အဝဲကိးဒၣ်န့ၣ် ဝ့ၢ်ဒိၣ်ဖုမိၤဆိဖးကစၢၢ်, ဝ့ၢ်ဒိၣ်ဖုမိၤဆိဖးကစၢၢ်. ပှၤမိၤဆိဖးကစၢၢ်ကွၢ်လံ ဘၣ်လဲၤဒိၣ်ဖုဒီး ဟဲထီၣ်လံ ဟဲထီၣ်လံ. ပှၤဖဲလီၤဒုးကွၢ်ဒီးပၣ်ဃုာ်လီၤ ပှၤတမှံၤခံဂၤသၢဂၤဒီးနၤ. ဒီးဖဲလီၤဒုးဒီး တုၤမ့ၢ်လၢကွၢ်လီၤပၣ်ဃုာ်လီၤ ပှၤတမှံၤခံဂၤသၢဂၤတဘျီဒီး ဖဲလီၤဒုးဒီး အဝဲကိးထီၣ်ဝဲဒၣ်န့ၣ် ဒီးတဲဒၣ်ဒီး ဒိၣ်ဖုသ့ၣ် ဟဲထီၣ် ဟဲထီၣ်လံသု တဲဝဲ. ဒီးဖဲလီၤဒုးဒီး မ့မ့ၢ်လၢဒိၣ်ဖုခံဂၤသၢဂၤန့ၣ်ဒုး အဝဲလဲၤထီၣ်လီၤဝဲဒၣ်န့ၣ် လဲၤထီၣ်လီၤဒုးဒီး အဝဲသ့ၣ်အိၣ်ဒီးဝဲဖဲပှၤဟံၣ်ပူၤန့ၣ်နီၤ. မ့မ့ၢ်လၢသဝီကစၢ်တဂၤန့ၣ်တခီဒုးဒီး အဝဲတုၤမ့ၢ်လၢအဝဲဟဲဆှၢအဝံၤလီၤဒီး အဝဲက့ၤဝဲဒၣ်လၢဟံၣ်န့ၣ် ဒီးက့ၤဝဲဒၣ်လၢဟံၣ်လီၤဒုးဒီး တၢ်ဖဲလီၤဒုး ပှၤဒူဖိသဝီဖိ လၢသဝီတမှံၤတကျါန့ၣ်ဟီဒုးဒီး တၢ်န့ၣ်ဟဲတုၤမုၢ်ဟါတၢ်ခံလီၤဒုးဒီး မိၤဆိဖးကစၢၢ်မါဒုးသးပှၢ်ယဲန့ၣ် ဖီတ့အီၣ်ယဝဲသ့ၣ်န့ၣ် ဖီတ့အီၣ်ဝံၤလီၤဒုးဒီး အီၣ်မ့ၤအီထံဝံၤလီၤဒုးဒီး ဖဲလီၤဒုး အဝဲသ့ၣ်တဲလီၤဝဲဒၣ်န့ၣ် ဒီးဒိၣ်ဖု သုအိၣ်ဟဲယဖဲလဲၣ်နီၤ. အဝဲခီဒီးတဲဝဲဒၣ်န့ၣ်ဒီး ပအိၣ်ဟဲဒုး ဖးယံာ်ညါမး တဲဝဲ. ဘၣ်မနုၤအဃိလဲၣ်န့ၣ် တၢ်ပလိၣ်ဘၣ်နၤမး ဒိၣ်ဖုတဲ ပလိၣ်ဘၣ်န့ၣ် တၢ်မၤစၢၤတက့ၢ်. မ့ၢ်နလဲၤမၤစၢၤပှၤကသ့ယၤ ဖဲန့ၣ်ဆၢကတီၢ်မိၤဆိဖးဖျိးသနာ်က့အိၣ်ဖဲအဟံၣ်ပူၤယလီၤနၤ, သနာ်က့အိၣ်လၢအဟံၣ်လီၢ်ခံတကပၤလီၤ. ဒီးဖဲလီၤဒုးဒီး မ့မ့ၢ်မိၤဆိဖးကစၢၢ်တခီဒီး တဲဒၣ် ဒိၣ်ဖု မၤစၢၤသ့ဝဲ တဲဝဲ. ဘၣ်မနုၤအဃိလဲၣ် သုတၢ်ဂ့ၢ်ကီအိၣ်မနုၤလဲၣ် တဲဝဲ. သနာ်က့ခဲခါဒုးဒီး မုၢ်ဟါတၢ်ခံးလံအဃိန့ၣ်ဒုးဒီးတဲ မ့ၢ်သ့န့ၣ်ဒုး ပကဂဲၤထၢၣ်တဲခဲမုၢ်ဆ့ၣ်လၢမိၢ်မိၢ်သးသးယါနီၤ. အဃိန့ၣ်ဒုးဒီး တၢ်တဲဖိမိၤဆိဖးကစၢၢ်နီၣ်ဂံၢ်ကူာ် 11 ကူာ်ဒုးဒီး ကပာ်ပတုာ်ဒီးဖဲဖဲအံၤနီၤ. အဃိန့ၣ်ဒုးဒီး နီၣ်ဂံၢ်ကူာ် 11 ကူာ်ဒုး ယတဲဒီးမ့ၢ်လီၤတဲာ်မ့ၢ်ကမၣ် မ့ၢ်တလၢမ့ၢ်တပှဲၤတခီဒုး ဃ့ဝံသးစူၤဒီပုၢ်ဝဲၢ်ကိးဒ်နီၢ်ဂၤဒဲးလီၤနီၤ. အဃိန့ၣ်ဒုးဒီး ဒီပုၢ်ဝဲၢ်မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး ကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါ နၤလၢအဂ့ၤမံမုာ်မုာ်နီၤ.